နံၤဟါနၤလၢအဂ့ၤ တနံၤညါတိၢ်နီၣ်လိာ်သးဒီးဖုဖု TNY Crime Story လၢသီဘျီလံ ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်. တနံၤညါအံၤန့ၣ် ဖုဖု TNY Crime Story ကတဲလီၤန့ၢ်က့ၤသုဘၣ်ဃးလၢ ကၠီၤဝၣ်ဃဲၤဒီးချၢၣ်မုၣ်ဃါမုၣ်နီၤ, နီၣ်ဂံၢ်သၢကိးတကိးကတၢၢ်ဝဲန့ၣ်လီၤ. လွံၢ်ကိးယဲၢ်ကိးဒိတအိၣ်လၢၤဘၣ်နီၤ. ဘၣ်မနုၤအဃိလဲၣ်နီၤ တၢ်တဲတဂၤအိၣ်ဒၣ်သၢကိးလီၤမးနီၤ ဒီပုၢ်ဒီဝဲၢ်. အဃိန့ၣ်နီၤ တုၤလဲၣ်လၢတၢ်တဲဘၣ်ခါန့ၣ်နီၤ အဲၣ်ဒိးတဲတကဲးဖိနီၤ, ပရံသးလၢအသီသီဖိသ့ၣ်တဖၣ်နီၤ မ့ၢ်နုာ်လီၤကနၣ်ဘၣ်ဝဲ ဖုဖု TNY Crime Story YouTube Channel တဂၤလၢ်လၢ်န့ၣ်ဒီး သးပ့ၤနီၣ်ဟ့ၣ်ဂံၢ်ဘါလၢ subscribe ကိး like ကိး share တဂ့ၤနီၤ ဒီပုၢ်ဒီဝဲၢ်. သနာ်က့န့ၣ်နၤ တၢ်လၢပျၢၤသီန့ၣ် တနံၤတယုၢ်န့ၣ် ကလီၤတၢ်မးမးလီၤမးနီၤ, တၢ်နီၢ်ကီၢ်အမီၤဆိအတၢ်လီၤပျံၤဧါနီၤ, ဒ်သိးတၢ်တဲအဂုၤအဂၤန့ၣ်နီၤ တမ့ၢ်လၢတဲဂ့ၤအီၣ်မ့ၤဘၣ် ဒီပုၢ်ဒီဝဲၢ် အိၣ်ဒီဒူၣ်လီၤနီၤ. အဃိန့ၣ်နီၤ တမံၤတမံၤဂ့ၤ ပတတဲကၢ်လီၤဝဲ ကလဲၤကနၣ်ကွၢ်လၢတၢ်တဲတဘျီဖိ ပှၤတဘျီန့ၣ်ဒီး ကၠီၤဝၣ်ဃဲၤန့ၣ်ဒၣ် ကိးထီၣ်လိာ်သးဒီးမိၢ်ဒီးတဝီသူၣ်က့သးပှၢ်ဒီးပှၤဒူဖိတဝီဖိန့ၣ်နၤ, လဲၤလီၤဝဲတဝီလၢ်ခီဖျၢၣ်န့ၣ်မးနီၤ, ဆါအီၣ်က့ၤဝဲအတၢ်ထူးတၢ်တီၤသ့ၣ်တဖၣ်န့ၣ်ဒၣ် လၢချၢၣ်မုၣ်ဃါမုၣ်ဟ့ၣ်တ့ၢ်အီၤဒီးတပှဲၤဟီၣ်ခိၣ်န့ၣ်ဝဲ. တဘျီန့ၣ်န့ၢ်က့ဒီဒူၣ်လီၤနီၤ, ဟးက့ၤထီၣ်တုၤဖဲတဝီလၢအဘၣ်တဲလၢဖုန့ၣ် ကၠီၤဝၣ်ဃဲၤန့ၣ်နီၤ ပှၤနာ်အီၣ်က့ၤအီၤဒီတဝီလီၤနီၤ. အပူၤကွံာ်လၢညါန့ၣ် ပှၤထံၣ်ဝဲဒီး ကၠီၤဝၣ်ဃဲၤန့ၣ် တနီၣ်သူၣ်နီၣ်သးဘၣ် အိၣ်အဃံဒီးဘ့လီၤ. ပှၤဆိကမိၣ်ဝဲတဝီဒီဖျၢၣ် ကၠီၤဝၣ်ဃဲၤတအိၣ်မူလၢၤဘၣ် တယံာ်ဘၣ်ဒုးကသံလီၤ. တဘျီန့ၣ် ပှၤထံၣ်ဝဲလၢကၠီၤဝၣ်ဃဲၤန့ၣ်နီၤ အိၣ်ဆူၣ်အိၣ်ချ့ထီၣ်က့ၤ ပှဲၤဂံၢ်ပှဲၤဘါနၤဧၢတဝဲ. အိၣ်ဒီးတၢ်သူၣ်ဖှံသးညီဒ်န့ၣ်လီၤန့ၣ်နီၤ ပှၤဒူဖိတဝီသ့ၣ်ညါလံ ပှၤဝဲထံၣ်ဝဲဒၣ် ပကတဲမးနီၤ ဒ်သိးတၢ်သူတၢ်ပိၤလံနီၤ. ကၠီၤဝၣ်ဃဲၤန့ၣ်နၤ တုၤလၢတၢ်ဆၢကတီၢ်ဘၣ်လီၤန့ၣ်နီၤ ကိးထီၣ်လိာ်သးဒီးတဝီသးပှၢ်ဒီးပှၤဒူဖိတဝီန့ၣ် လဲၤထီၣ်ဝဲဒၣ်လၢပကတဲမးနီၤ ချၢၣ်ဖးဒိၣ်တခိၣ်တဝဲ. လဲၤထီၣ်တုၤဝဲချၢၣ်ဖးဒိၣ်ခိၣ်လီၤနီၤ မ့ၢ်ဘၣ်တဲလၢအဖုၣ်န့ၣ်တဝဲ, တနံၤဘၣ်တနံၤ တသီဘၣ်တသီဘျီနီၤ ဖဲးပျီမၤပျီနၤဧၢ, လၢသူၣ်ထီၣ်ဝဲဟံၣ်ဃီသ့ၣ်တဖၣ်သူၣ်ထီၣ်လီၤတဝဲ. လဲၤပူၤကွံာ်သးနၤဧၢ, ဒီးမ့ၢ်တနွံဧါ ခံနွံဧါနၤ အိၣ်မၤပျီဒုးနီၤ, ဒီးသူၣ်ထီၣ်ဝဲနၤတၢ်အိၣ်တၢ်ဆိးလီၤ တုၤတၢ်ခဲလၢာ်ခဲဆ့ဘၣ်လီၢ်ဘၣ်စးလီၤန့ၣ် တဝီသးပှၢ်တဲထီၣ်ဝဲနၤ ကဲဖိဒိၣ်ဧၢ, အဝဲဒီးသူၣ်ထီၣ်န့ၢ်နၤနီၤ တၢ်အိၣ်တၢ်ဆိးလီၤဒီးဝံၤဒီးယ့ၢ်လံ. အဝဲဘၣ်ဃးလၢတၢ်အိၣ်တၢ်ဆိးလီၤနီၤ တၢ်လီၢ်တီၤဒီးလီၤပျီဒီးလီၤပျီဒီးယ့ၢ်လံ. ကဲ အဝဲဒီးနကလိၣ်ဘၣ်တၢ်မၤစၢၤလၢပှၤဒူဖိတဝီဖိ, ကဟဲအိၣ်ခိးန့ၢ်နၤနီၤ, ဒ်သိးကအိၣ်ဂုာ်နၤဒီးအိၣ်ဒီးယၤ. အဝဲဒီးအိၣ်ယံၤဒီးတဝီဒီးဘၢၣ်စၢၤအိၣ်တစဲးအိၣ်ဒီးယံၤ, ဘၣ်ကိၢ်ဘၣ်ဂီၤတၢ်လၢနမိၢ်နၤနဂီၢ်ယံၤမးနီၤ. သနာ်က့န့ၣ်နၤ ဖါတံၢ်ဒီးဘၣ်ကိၢ်ဘၣ်ဂီၤတၢ်ဒီးအဲၣ်ဒိးတဲပၠးဒ်လီၤ ဖိဒိၣ်. ကၠီၤဝၣ်ဃဲၤန့ၣ်ဒီး က့ၤဆိကမိၣ်လီၤက့ၤသးကယီကယီလီၤန့ၣ် တဲထီၣ်က့ၤဝဲတဝီသးပှၢ်နၤ, အပှၤတဝီသးပှၢ် ဘၣ်ဒီးဒုး တၢ်ကီတၢ်ခဲ တၢ်ကိၢ်တၢ်ဂီၤလၢသးဂီၢ်တအိၣ်နီတမံၤလၢၤဘၣ်. ဘၣ်မနုၤအဃိလဲၣ်, မၤတၢ်ဂ့ၤထံၣ်တၢ်ဂ့ၤလီၤ ဖါတံၢ်, သးကအိၣ်ဒီးသးမိၢ်ခံဂၤလီၤမးနီၤ. ကဃုဝဲတၢ်ဂ့ၤတၢ်ဝါဖဲသံၣ်ပိာ်ပှၢ်ဝဲဒၣ် အါထိးကံၤတယါဒ်န့ၣ်လီၤ. တုၤလၢပကတဲမးဒီး တဲထီၣ်က့ၤဝဲတဝီသးပှၢ်အံၤလီၤန့ၣ် တဝီသးပှၢ်န့ၣ်နီၤ တဲတဲကတၢ်ဘၣ်နၤ မ့ၢ်တသီအခံသီနီၤ တဝီသးပှၢ်တပှၤဒူဖိတဝီန့ၣ် က့ၤလီၤက့ၤဝဲလၢတဝီပူၤလီၤတဝဲ. ပှၤကၠီၤဝၣ်ဃဲၤန့ၣ်နၤ မ့ၢ်ဘၣ်တဲလၢဖုၣ်န့ၣ်နီၤ ဃုဝဲတၢ်ဂ့ၤတၢ်ဝါဒီးမိၢ်ခံဂၤတဝဲ. ပှၤတနံၤဘၣ်တနံၤ တသီဘၣ်တသီနီၤ အီၣ်ဝဲသဲးသးလိၤလီၤ ဃုဝဲတၢ်ဂ့ၤတၢ်ဝါတပှၢ်တဝဲ. ပှၤဘၣ်တနၤနီၤ ဘၣ်တနၤန့ၣ်နၤ ချၢၣ်မုၣ်ဃါမုၣ်နီၤ တၢ်သူတၢ်ပိၤတဂၤန့ၣ်တဝဲ, လၢတၢ်မံမီၢ်န့ၣ် တၢ်ဒုးမံမီၢ်အီၤနီၤ. ကဲ အဝဲပုၢ်ဒ့ဧၢ, ဒီးနီၢ်ဟဲထံၣ်နၤဒုးတသ့လၢၤဘၣ်. သနာ်က့န့ၣ်နီၤ နီၢ်ဒီးကပရၢပစၢၤနၤနီၤ က့ၤကွ့ဖးနၤ ကဟ့ၣ်နၤတၢ်သ့တၢ်ဘၣ်သ့ၣ်တဖၣ်လၢတၢ်မံမီၢ်ပူၤလီၤ. လဲၤထီၣ်လိၤလိၤ မုၢ်ထီၣ်တခီန့ၣ်မးနီၤ, နကထံၣ်ဝဲဒီး ပကတဲမးနီၤ ထံထီၣ်ပၢၢ်ခဲတဆူ, ထံထီၣ်ပၢၢ်တဆူန့ၣ်နီၤ ဖဲအကပိာ်ကပၤန့ၣ် အိၣ်ဒီးထၢၣ်ဒ်သိးပကတဲမးနီၤ အသူသူဝဲတဖျၢၣ်. သနာ်က့န့ၣ်နီၤ တၢ်ကူတၢ်ကၤန့ၣ် အိၣ်ဒၣ်ခံစိၢ်, တၢ်ကူတၢ်ကၤအိၣ်ဒၣ်ခံစိၢ်န့ၣ် အဝါတစိၢ်ဒီး ပကတဲမးနီၤ အသူတစိၢ်. အဝါတစိၢ်န့ၣ် နကူထီၣ်ကၤထီၣ်က့ၤနၤန့ၣ်မးနီၤ, မ့မ့ၢ်လၢအသူတစိၢ်န့ၣ် မၢနမိၢ်ကူထီၣ်ကၤထီၣ်န့ၣ်, သနာ်က့န့ၣ် တယံာ်ဘၣ်ဒီး သုကန့ၢ်ဝဲတၢ်ဂ့ၤတၢ်ဝါလီၤနီၤ. ပှၤတဘျီန့ၣ်နီၤ တုၤလၢမုၢ်ဆ့ၣ်ဝီလီၤနၤ ကၠီၤဝၣ်ဃဲၤနၤ ဂဲၤထၢၣ်ဂီၤမး ပျၢ်မဲာ်ပျၢ်နါနၤ, အီၣ်မ့ၤအီထံမတၤဝံၤလီၤန့ၣ်နီၤ ဒီဖိမိၢ်ဂဲၤနၤ ကွၢ်လိာ်သးမဲာ်နၤ ကၠီၤဝၣ်ဃဲၤတဲလီၤကဲမိၢ်ဧၢ, သးကလဲၤထီၣ်လၢမုၢ်ထီၣ်တခီမးနီၤ, သနာ်က့န့ၣ် အဘၢၣ်စၢၤဒုးတမ့ၢ်လၢယံာ်ထဲန့ၣ်တၢ်ဝဲနၤမိၢ်, နာ်က့န့ၣ်နၤ အိၣ်ဆိးပာ်စၢၤတကၠိတလီၢ် သးကလဲၤထီၣ်နၤဧၢ. အံၤ ဖိခွါမ့ၢ်တၢ်လိၣ်တၢ်လဲၤအိၣ်မံၤမံၤဧါဒီးမိၢ်တဲ, တၢ်လဲၤအိၣ်တၢ်လဲၤအိၣ်တမံၤမိၢ်, သနာ်က့တဲပျးဝဲနီၤ မနၤဂၤနၤ အနီၢ်ချၢၣ်မုၣ်ဃါတဂၤနီၤ တၢ်တဲပျးဝဲ. ကၠီၤဝၣ်ဃဲၤန့ၣ်နၤ တဘျီန့ၣ်နီၤ ထီၣ်လၢမုၢ်ထီၣ်တခီန့ၣ်ဖျိးလီၤတဝဲ. တဘျီန့ၣ်နီၤ ဖျိး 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 ဒ်သိးလဲၤဃုဝဲတၢ်လီၢ်တၢ်ကျဲဒီး ဒ်သိးချၢၣ်မုၣ်ဃါဒုးမံမီၢ်န့ၣ်တဝဲ. တဘျီန့ၣ်ထံၣ်ဝဲနၤဧၢ ထၢၣ်တဖျၢၣ်တဝဲသူသူနၤဧၢ, အိၣ်ဒီးထံထီၣ်ပၢၢ်တဆူနီၤ, ထံထီၣ်ပၢၢ်တဆူန့ၣ် ဆံပျ့ၤဒီး တၢ်လီၢ်တၢ်ကျဲနီၤ ခုၣ်ဘၣ်တဝဲ, ခုၣ်တပှၢ်တၢၢ်န့ၣ်နၤဧၢ ဒ်သိးနဟးလီၤဘှံးလီၤတီၤနီၤ, ဒီးတၢ်ကိၢ်တၢ်ကဲကပၢကဝါလီၤနာ်က့သ့ၣ်န့ၣ်တဝဲ, နမ့ၢ်လဲၤဘၣ်တၢ်လီၢ်တၢ်ကျဲတီၤန့ၣ်ဒုးပှၤ တၢ်ဘှံးသးလီၤမၢ်လီၤယံာ်လီၤတဝဲ. ကၠီဝါဃဲၤနၤ ထုးထီၣ်ဝဲလၢထၢဖျၢၣ်ဒီးပူၤနီၤ အိၣ်ဝဲဒ်သိးချၢမုၣ်ဃာ်မုၣ်တဲအီၤန့ၣ်တဝဲ, တၢ်ကူတၢ်ကၤအဝါတစိၤဒီးအသူတစိၤတဝဲ. တဘျီန့ၣ်နီၤ နံၤထီၣ်ဝဲကမူၣ် ကမူၣ်ကမူၣ်နီၤ အိၣ်ဘှံးအိၣ်သါနၤ လူၤစၢ်ဖဲန့ၣ် ယၢ်ခီယၢ်ခီနၤ, တၢ်လီၤတူၢ်လီၤဆီတအိၣ်နီတမံၤလီၤန့ၣ် ကၠီဝါဃဲၤန့ၣ် ထိးလီၤဟူဟးက့ၤဝဲလီၤတဝဲ. က့ၤဝဲန့ၣ်နၤ မၤသးဒ်သိးမုၢ်ဒီးဘၣ်ထီၣ်ဒီးယံာ်တဝဲ. တဘျီန့ၣ် ပဘၣ်တဲလၢဖုၣ်န့ၣ်နီၤ ကၠီဝါဃဲၤန့ၣ်နီၤ ကူထီၣ်ကၤထီၣ်က့ၤတၢ်ဝါ အမိၢ်န့ၣ်ကူထီၣ်ကၤဝဲတၢ်သူတဝဲ. တဘျီန့ၣ်နီၤ ဟးအါထိးစံးတယါနၤလၢသံၣ်ပူၤပှၢ်ပူၤနီၤ ဘၣ်တနၤနၤ, ဖုသးပှၢ်ဟဲတဂၤတဝဲ. ဖုသးပှၢ်န့ၣ်နၤဧၢနီၤ ဟဲကိးနၤန့ၣ် ဘူးလီၤပှၤပိာ်မုၣ်န့ၣ် ကွၢ်နၤထီၣ်က့ၤတဝဲ. အါ ပှၢ်ဖုလံ, ဒီးပလီၢ်သုဒၣ်အံၤ, ဟဲအိၣ်တကိးသုဧဲနၤ, ပှၢ်ကၠီဝါဃဲၤအမိၢ်န့ၣ် နၢ်ဟူဆိပာ်စၢၤဝဲတဝဲ. အ့ဟ့ၣ်ဒီး ဖုသးပှၢ်ဟဲကိးတၢ်တဂၤဒီးယၤတဘၣ်လဲၣ်နၤ. ကၠီဝါဃဲၤအမိၢ်န့ၣ်နၤ နီၢ်သးကယီကယီကယီလီၤန့ၣ် ကွၢ်လီၤဝဲထံၣ်ဖုသးပှၢ်တဂၤတဝဲ. ဖုသးပှၢ်တဂၤန့ၣ်တဝဲ အမဲာ်သၣ်မ့ၢ်ဂ့ၤတဝဲ, သနာ်က့န့ၣ်နၤ အစုအခီၣ်မ့ၢ်ဂ့ၤနီၤ ဆဲးယီၢ်န့ၣ်နၤ အ့ကွဲးလဲၤလဲၤတဝဲ. ခိၣ်ဆူၣ်ဝါဟၢနီၤ ခါဆူၣ်ဖးထီတဝဲ. တဘျီန့ၣ်နၤ ပှၤမၤသးလီၤတူၢ်လီၤဆီနီၤ ဖုသးပှၢ်ဂၤဒုးထံၣ်ဘၣ်ဒုးထံၣ်ဘၣ်နီတဘျီဘၣ်. သနာ်က့န့ၣ်နၤ ကၠီဝါဃဲၤန့ၣ် နီၢ်သးလံနီၤ ကွၢ်လီၤဝဲနၤဧၢ အမိၢ်န့ၣ်နၤ, ကွၢ်လီၤကၠိတၢ်လၢဃီထံးခိၣ်န့ၣ်နၤ ဟဲထီၣ်ဝဲဟံၣ်ပူၤတဘူၣ်ဘၣ်ဒီးဖုသးပှၢ်တဂၤန့ၣ်. ကၠီဝါဃဲၤအနၢ်ကုန့ၣ်သီၣ်ဝဲဒ်လဲၣ်. ဖုဒ့ဧၢ ပလီၢ်သးအီၤ, အဝဲတမ့ၢ်ပှၤဂ့ၤပှၤဝါဘၣ်, ပှၤအၢပှၤသီမ့ၢ်နီၤ, မ့ၢ်ဝဲသရၣ်သမါလၢဃုကူၣ်သံဝဲပှၤဂ့ၤပှၤဝါလီၤ. ဖုဒ့ပလီၢ်သးနဝၤ, မ့ၢ်မၢစံၣ်လီၤဖဲဟံၣ်ခီၣ်ထံးန့ၣ် စံၣ်လီၤတဂ့ၤအီၤ. ပှၤတဘျီန့ၣ်နီၤ ကၠီဝါဃဲၤတုၤလၢနၢ်ဟူထီၣ်ဝဲဒ်န့ၣ်ဘျီန့ၣ် ဂဲၤထီၣ်ဝဲကယီကယီကယီနၤ, လဲၤဃီၤဝဲလၢအမိၢ်န့ၣ်ဃဲ, မိၢ်ဧၢ စံၣ်လီၤတဂ့ၤအီၤ. အဝဲဖုသးပှၢ်တဂၤအံၤမိၢ်ဧၢ တမ့ၢ်ပှၤဂ့ၤပှၤဝါဘၣ်. အဝဲသ့ၣ်မ့ၢ်ဒၣ်ပှၤအၢပှၤသီမ့ၢ်နီၤ, ဃုကူၣ်သံမၤသံဝဲဒၣ်ပှၤဂ့ၤပှၤဝါပှၤတီပှၤလိၤလီၤ မိၢ်ဧၢ. အ့ဟ့ၣ် ကမ့ၢ်ဧါနၤဖိခွါ ဖုသးပှၢ်ဒီးကူတၢ်ကၤတၢ်ဒ်သိးမိၢ်မိၢ်ဒီးယလီၤမုၢ်. အပှၤနာ်တဂ့ၤမိၢ်ဧၢ ပှၤကညီထံၣ်အမဲာ်လီၤမ့ၢ်နီၤ, သူၣ်ကံၢ်သးလဲအိၣ်န့ၣ်ထံၣ်ဘၣ်မိၢ်. တဘျီန့ၣ်နၤ ဖုသးပှၢ်နၤ ကွၢ်ထီၣ်ကၠိတၢ်နၤဧၢ ထံၣ်ဝဲကၠီဝါဃဲၤန့ၣ်နၤ, အပှၤဖုလံ စံၣ်လီၤလၢဟံၣ်ခီၣ်ထံးနၤ ဒီးနမိၢ်ခံဂၤန့ၣ်မ့ၢ်နီၤ, အဲၣ်ဒိးတဲတကိးဒၣ်သုစဲးဖိနၤဖုလံ, နသုဒီးတူၢ်လိာ်ခီဆၢဖုတသံလၢၤမ့ၢ်ဝဲလဲၣ်ဖုလံ. တူၢ်လိာ်ခီဆၢနၤဒုးသ့ဖု နာ်က့န့ၣ်နၤ ဒီးမုၢ်နၤတၢ်ခံးလံဖုဧၢ ဒီးတဘိးဒီးဒူတဘိးဒီးတဝီနီၤ အိၣ်ဒီးဒီဖိမိၢ်ခံဂၤဒီးယလီၤ. သနာ်က့ဒီးမ့ၢ်အိၣ်တကိးဘၣ်ဒီးအိၣ်တကိးလၢမုၢ်ဆါခီယၤနၤ. တဘျီန့ၣ်နီၤ ဖုသးပှၢ်နၤ ကွၢ်ထီၣ်ကၠိတၢ်လၢ ကၠီဝါဃဲၤဒီးမိၢ်န့ၣ်နၤ မဲာ်သီၣ်မးဟ့ၣ်ညီကျါ. အၢယၤ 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 ဖုလံ, မ့မ့ၢ်ဒ်န့ၣ်ဒီးတၢ်ဘျုးတၢ်ဖှိၣ်လီၤ. တၢ်ဆၢကတီၢ်မ့ၢ်အိၣ်နီတဘျီ ဒိးမးဒီးဖုကဟဲအိၣ်တကိးသုအီၤ. ဖုဒီးဟးဃုဝဲတၢ်ဂ့ၤတၢ်ဝါတၢ်သ့တၢ်ဘၣ်လၢသံၣ်ပူၤပှၢ်ပူၤဒီးယလီၤဖုလံ. ဖုကက့ၤလီၤ. ကၠီဝါဃဲၤန့ၣ်နၤ တဲတၢ်နီတမံၤဘၣ်နၤ ဖုသးပှၢ်န့ၣ်နၤ ဃၣ်လီၤခိၣ်လီၤဒ်နီၤ လီၤဒၣ်လၢတဝီလၢ်ခီတပၤန့ၣ်တဝဲ ထိးလီၤခိၣ်လၢတဝီတပၤတဝဲ. တဘျီန့ၣ်နီၤ ဖုသးပှၢ်န့ၣ်နၤ မ့ၢ်ဘၣ်တဲလၢဖုန့ၣ်နီၤ ပကမၤလီၤမၢ်ကၠိ ပကတဲမးနီၤ ကၠီဝါဃဲၤဒီးအမိၢ်နီၤ တဖျါဘိ. ဖုသးပှၢ်နၤ က့ၤလီၤတဝီနၤ ကၠီဖု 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 ကၠီဖုနီၤ. တဘျီန့ၣ် မ့ၢ်ဘၣ်တဲလၢဖုန့ၣ်တဝဲ ထိးလီၤခိၣ်ဖဲတဝီန့ၣ်နၤ မၤသးဒ်သိးမုၢ်ဝါထီၣ်ပံလ့ ပံလ့ ပံလ့နၤ. ပှၢ်ဝဲဒူဖိတဝီဖိဒီးဘၣ်နီၤနီၤလဲၤလၢသံၣ်လဲၤလၢဃုာ်ဒီး ပကတဲမးနီၤ ဂဲၤထၢၣ်ဂီၤတအိၣ်နီၤနီၤက့ၤ. ဖုသးပှၢ်တဂၤ မ့ၢ်ထံၣ်ဘၣ်နီတဘျီလဲၣ် ဖုသးပှၢ်တဂၤအံၤ. ဒိၣ်ဒၣ်န့ၣ်နၤဧၢ လီၤဂာ်ဒ်သိးသရၣ်ဖးဒိၣ်နီၤ သရၣ်ဖးဒိၣ်ဒီတဂၤယ့ၢ်တဝဲ. တဘျီန့ၣ်နၤ ပှၤမၤသးဒ်သိးပှၤဖီတ့အီၣ်တၢ်ဒုး မ့ၣ်အူခုၣ်ထီၣ်အိၣ်လီၤနီၤ မုၢ်ဝါထီၣ်ပှၤလဲၤလၢဃုာ်လၢသံၣ်ဂီၤဒ်န့ၣ်တဝဲ. ကွၢ်ထီၣ်ကၠိတၢ်လၢဝဲဟံၣ်ပှ့ၤနၤဧၢ. ဖုလံ ဒီးတဝီသးပှၢ်ဟံၣ်ဖဲလဲၣ်ဒီး ဖုလံ နဲၣ်ပၠးကွၢ်ဖုတဘျီဝဲနၤ. ဖုဒီးဃုတၢ်ဂ့ၤတၢ်ဝါနၤ ဟဲဘၣ်ဖဲသုတဝီအံၤနၤဧၢ. သနာ်က့ကျဲ အိၣ်ဘှံးအိၣ်သါညီသုတဝီခိၣ်တဝီနၢ်တဝီသူၣ်က့သးပှၢ်ဟံၣ်တဘျီဖိ ဖုလံ. အိ မ့ၢ်ဧါမ့ၢ်ဧါဖုဧၢ, ကွၢ်စုနၢခိၣ်ထီၣ်လိၤလိၤန့ၣ်ဒီးဖုန့ၣ် တဝီသးပှၢ်ဟံၣ်ဖဲန့ၣ် လဲၤကးစီၤဖဲန့ၣ် ပှၤဒူဖိတဝီဘၣ်နီၤနီၤဒီးဂဲၤထီၣ်ဂီၤဒီးအိၣ်ဒီးက့ၢ်လီၤဖု. မ့မ့ၢ်ဖုလံ တၢ်ဘျုးတၢ်ဘျုးတၢ်ဘျုး. တဘျီန့ၣ် ဖုသးပှၢ်န့ၣ် ထိးလီၤခိၣ်လီၤန့ၣ် လီၤဝဲဒၣ်ဖဲတဝီန့ၣ်တဝဲ. တဘျီန့ၣ်နီၤ ဖျီ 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 ဖျီလီၤန့ၣ်တဝဲ. ဒီးဖျီဖုလံ, တၢ်ဖျၢၣ်အံၤတဝီသးပှၢ်ဟံၣ်ဧါဒီး, ဒီးမုၢ်ဂၤလီၤ ဟဲကိးနၤနၤ, သူၣ်က့သးပှၢ်ကလုၢ်နၤဧၢ နၢ်ဟူဝဲနီတဘျီဘၣ်နၤ. ကွၢ်လီၤကၠိဝဲန့ၣ် ထံၣ်ဝဲဖုသးပှၢ်တဂၤ အါနၤ ခီၣ်ဖံးတပၣ်မတၤတပၣ်တဝဲ. ဖုမ့ၢ်တၢ်ဖျၢၣ်မ့ၢ်တၢ်တဝီသးပှၢ်ဟံၣ်လီၤဖုတဲဝဲ, ကလဲၤထီၣ်အိၣ်သကိးနၤတဘျီဖိဝဲ, နဟးဃုတၢ်ဂ့ၤတၢ်ဝါလၢသံၣ်ဘိပှၢ်ပူၤဒီး, ဖုနာ်က့သ့ၣ်ဒီး ဟဲဘၣ်မ့ၢ်သုတဝီဝံၤ, သနာ်က့ဒီးဆိကမိၣ်သးဒီးတဝီတအိၣ်နီတဖျၢၣ်ဘၣ်တဝီအိၣ်ဒီးယံၤ, သနာ်က့ဒီးကလဲၤထီၣ်အိၣ်ဘှံးအိၣ်သါဒီးတဲာ်တီဖိဝဲ, ဖုလံၤလီၤဘှံးလီၤတီၤထီၣ်က့ၤ, အပှၤဟဲထီၣ်ဟဲထီၣ်ဖုသ့လီၤသ့လီၤသ့လီၤ, တဘျီန့ၣ်နီၤ တဝီသးပှၢ်န့ၣ် ပာ်လံာ်ပာ်ကဲဝဲဖုသးပှၢ်န့ၣ်မူနီၢ်နီၢ်ယ့လီၤတဲဝဲ, ဒါလီၤန့ၢ်ဝဲဒီးအချီၣ်ဖိမတၤဖိမူမူနီၢ်နၤဧၢ ဒီးထံဒီးနိပာ်လီၤဝဲနၤ တဘျီန့ၣ်နၤ သံကွၢ်သံဒိးဝဲဖုသးပှၢ်အဂ့ၢ်လီၤနီၤ ထံၣ်ဘၣ်နီတဘျီဘၣ်လီၤတူၢ်လီၤဆီနီၤ, တဘျီန့ၣ်နၤ တဲထီၣ်အပှၤဖုတမ့ၢ်ဘၣ်, ဒီးမ့ၢ်တအိၣ်တဝီဖဲလဲၣ်နၤ, ဖုဒုးမ့ၢ်တဲနၤလိၤလိၤဘျၢဘျၢဒုး ဖုဒုးတဝီတအိၣ်ဘၣ်ဖုလံၤ, ဟးဃုဝဲတၢ်ဂ့ၤတၢ်ဝါနီၤ အတိာ်က့ၤတယါဟးဖဲသံၣ်ဘိပှၢ်ပူၤလီၤဖုလံၤ, တိာ်ဖဲလၢၢ်ကဆိလံၤကဆိသံၣ်ခီၣ်ထံးဝါခီၣ်ထံးနၤ ပှၢ်လီၤကူပှၢ်လၢ်ကျါမ့ၢ်ကွၢ်ဖဲခိၣ်ကတိၤနၢ်ကနၢလီၤ, သနာ်က့ဟဲထီၣ်ဒီးဘၣ်လၢတဝီဒီးဟဲထီၣ်သကိးဝဲနၤဒ်န့ၣ်ဖုလံၤ အၢယၤအၢယၤဖု ကဲဖုဧၢ နဘၣ်တၢ်ကိးတမံၤမးလဲၣ်ဖု, သးဝဲန့ၣ်ဖုလံၤ ဘၣ်တၢ်ကိးသးမံၤလၢ ဖုနီၣ်ထီၣ် ဖုနီၣ်ထီၣ်, သနာ်က့နၤ သးအိၣ်သးဒူသးတဝီလၢညါကန့ၣ်နီၤ အါတက့ၢ်လၢပှၤသ့ၣ်ညါသးဒီတဝီလီၤ ဖုနီၣ်ထီၣ် ဖုနီၣ်ထီၣ်တဲဝဲ, ပှၢ်တဘျီတဝီသးပှၢ်န့ၣ် နးနးအီၣ်ဝဲလံနီၤ ဆိကမိၣ်ဝဲသရၣ်ဖးဒိၣ်လီၤတဲဝဲ, တဘျီန့ၣ်မ့ၢ်ဘၣ်တဲလၢဖုန့ၣ်နီၤ ခဲန့ၣ်နၤ တဲတကွၢ်တဝီသးပှၢ်န့ၣ်တဲဝဲ, ယၤခီယၤခီနၤ ပှၤတဲတၢ်န့ၣ်ကနၣ်မုာ်မးဖုသးပှၢ်န့ၣ်ဝဲ, တဘျီန့ၣ်မ့ၢ်ဘၣ်တဲလၢဖုန့ၣ်နီၤ တဲထီၣ်ဝဲတဝီသးပှၢ်နၤ, အပှၤဖုလံၤ တဲတမံၤဘၣ်တမံၤနၤ ဖုကသံကွၢ်သံဒိးကွၢ်နၤတမံၤဘၣ်, နမ့ၢ်တူၢ်လိာ်ဖုဒီးတူၢ်လိာ် နမ့ၢ်တူၢ်လိာ်ဖုဒီးသ့လီၤတဘၣ်နီတမံၤဘၣ်နီၤ, ဖုန့ၣ်ကွၢ်ဖဲနတဝီလၢနၤ ဘၣ်သူၣ်ဘၣ်သးရၤမး ဖုလံၤဖုအိၣ်ဘှံးအိၣ်သါကွၢ်နီၣ်တဲာ်တီဖိ, မ့ၢ်သ့မ့ၢ်ဘၣ်ဒီးကိးထီၣ်လိာ်သးဒီးပှၤဒူဖိတဝီဖိမးနီၤ, သူၣ်ထီၣ်န့ၢ်ဖုတၢ်အိၣ်တၢ်ဆိးလီၢ်ဖဲနီၣ်တဲာ်တီဖိဘၣ်လဲၣ်. သနာ်က့န့ၣ်မးနီၤ ဖုနၤကအိၣ်လိာ်အိၣ်ဃီၤဖဲအံၤ, ဖုန့ၣ်မ့ၢ်တၢ်သရၣ်ဖးဒိၣ်တဂၤလီၤမးနီၤ, ဟးဃုတၢ်ဂ့ၤတၢ်ဝါန့ၢ်လါယံာ်လံ တၢ်ဂ့ၤတၢ်ဝါဒုးန့ၢ်နီဒူၣ်လီၤ. သနာ်က့နၤဘၣ်ဃးဒီးတၢ်ဆူးတၢ်ဆါနီၤ တၢ်ဝံတၢ်နါတၢ်ယိးတၢ်ပျဲၤ, တၢ်လၢတဂ့ၤတဝါဘၣ် မ့ၢ်အိၣ်ဝးလိၤမ့ၢ်ဂ့ၤနီၤ အီၣ်လီၤဝးညီမ့ၢ်ဂ့ၤ, သ့ၣ်ကစၢ်ဝါကစၢ်လၢအၢသီမ့ၢ်ဂ့ၤနီၤ ဖုန့ၣ်မၤဘျါက့ၤခဲလၢာ်လီၤ ဖုလံၤ, ဖုန့ၣ်နၢၤဝဲတၢ်သ့ၣ်တဖၣ်န့ၣ်လီၤ. ပှၢ်တဝီသးပှၢ်န့ၣ် ကနၣ်တၢ်ယၢ်ခီယၢ်ခီနၤ အပှၤဘၣ်ပိာ်ထီၣ်ယ့ၢ်လီၤ တဝီလၢပူၤနၤ ဘၣ်ဃးဒီးသရၣ်ဒိၣ်သမါထီနီၤ, ဒ်သိးတၢ်အူတၢ်ပီအိၣ်လါဖှါလါတပၤဒုးတအိၣ်နီတဂၤဘၣ်နၤ, မ့ၢ်ဆီလိာ်သးဂၢၢ်ဂၢၢ်ကျၢၤကျၢၤဖဲတဂၤဒုးကကဲနီၤ, တဝီသးပှၢ်န့ၣ် ဆိကမိၣ်ထီၣ်ဝဲနၤဧၢ ခိၣ်နူာ်ထီၣ်ဒီးသူၣ်လိာ်သးကွံာ်ဝဲဒၣ်, ဖုသးပှၢ်တဂၤန့ၣ်လံတဲဝဲ ကဲ ဖုမ့မ့ၢ်ဒ်န့ၣ်နၤဧၢ နတၢ်အံၤတဲတမံၤဘၣ်တမံၤနၤ နတဲလိာ်ကွဲဟီဧါဒီးဖု, ဒီးတဲလိာ်ကွဲနၤဝဲလဲၣ် ဖုလံၤနီၤ ဖုတဲတၢ်မ့ၢ်တၢ်နီၢ်ကီၢ်ဒီးတၢ်မ့ၢ်တၢ်တီလီၤ. ကဲအဝဲအံၤ သနာ်က့န့ၣ်နၤ မုၢ်မ့ၢ်ဝါထီၣ်မူနီၢ်နီၢ်ဒီး ကိးထီၣ်နပှၤဒူဖိတဝီဖိန့ၣ် ဖုဒီးကတဲတၢ်တစဲးဖိလီၤက့ၤနီၤ. တဘျီန့ၣ်မ့ၢ်ဘၣ်တဲလၢဖုန့ၣ်နီၤ တုၤလၢတဲကိးတၢ်နီၤ မုၢ်ဝါထီၣ်မူနီၢ်နီၢ်ဒီး ဖီဒုးအီၣ်တ့ဒုးအီၣ်ဝဲဒၣ်နီၤ ဖုသးပှၢ်တၢ်မူနီၢ်နီၢ်လီၤယ့ၢ်လီၤဝဲ. တဘျီန့ၣ်ဘၣ်တဲလၢဖုန့ၣ်နီၤ တုၤလၢမုၢ်ဆ့ၣ်ဝါထီၣ်မူမူနီၢ်နီၢ်လီၤန့ၣ် တဝီသးပှၢ်နၤ ကိးထီၣ်န့ၢ်ဝဲပှၤဒူဖိတဝီဒီး အိၣ်ဖှိၣ်ရိဖှိၣ်ဝဲတဲဝဲ. တုၤလၢပှၤဒူဖိတဝီနီၤ အိၣ်ဖှိၣ်ရိဖှိၣ်ဝဲနၤ ဖုသးပှၢ်တဲလိာ်သးလၢတဲဂ့ၤလိာ်သးနီၤ ဒ်သိးကအိၣ်လိာ်အိၣ်ဃီဖဲလီၤန့ၣ်တဲဝဲ. ပှၤဒူဖိတဝီန့ၣ်နီၤ ကိးထီၣ်လိာ်သးနၤ ဝၣ်တဂၤတဘိခံဘိနီၤ သံၣ်တဂၤတဘျၢ သံၣ်တဂၤတဘိခံဘိနၤဧၢ တ့ထီၣ်န့ၢ်ဝဲဖုသးပှၢ်ဟံၣ်န့ၣ်တဲဝဲ. လူတဝီဃၢၤန့ၣ်နီၤ မၤသးဒ်သိးနီၤ ဃုဝဲတၢ်ဂ့ၤတၢ်ဝါဒီးယ့ၢ်လီၤတဲဝဲ. ဆ့ၣ်နီၤအိၣ်ဘှံးအိၣ်သါဖဲန့ၣ်ဃဲဃဲနီၤ. တဘျီန့ၣ်နီၤ မ့ၢ်ဘၣ်တဲလၢဖုန့ၣ်တဲဝဲ ဖုသးပှၢ်တဂၤနၤ ပှၤအိၣ်ဝဲန့ၣ်တသီဘၣ်တသီဘျီန့ၣ်နီၤ သူၣ်လီသးကွံဝဲမတၤလဲၣ်န့ၣ် ဖုသးပှၢ်သူၣ်လီသးကွံဝဲလၢချၢၣ်မုၢ်ဃါအိၣ်ဝဲတၢ်လီၢ်တၢ်ကျဲန့ၣ် အဲၣ်ဒိးလဲၤဝဲမ့ၢ်နီၤ. သနာ်က့န့ၣ်နၤ အဲၣ်ဒိးတဲမုာ်ဝဲဒၣ်ဘၣ်ဃးလၢ ပကတဲမ့ၢ်နီၤ ဖးဝၣ်ဃဲၤသးတဲဝဲ. ပှၤမၤသးဒ်သိးနီၤ တၢ်အူတၢ်ပီသရၣ်ဖးဒိၣ်တဂၤဖးန့ၢ်လီၤယ့ၢ်လီၤတဲဝဲ. ပှၤအိၣ်ဖဲတဝီလၢပှဲၤနီၤ တသီခံသီနၤဧၢ ပှၤဆိးက့တဂၤတဲဝဲ. တသီခံသီနၤဧၢ မ့ၢ်ပှၤ ပကတဲမ့ၢ်နီၤ စုညိးထီၣ်ခီၣ်ညိးထီၣ်ဧါ, အဝဲမၤဝဲဒၣ်တၢ်သံတၢ်ဘၣ်တၢ်အူတၢ်ပီသ့ၣ်တဖၣ်တဲဝဲ. တုၤလၢနီၤ ပှၤဒူဖိတဝီနၤ ဆိးဆါထီၣ်ဒ်န့ၣ်လီၤန့ၣ်နီၤ ပှၤဃုသရိာ်သရၣ်တဘၣ်ဘၣ်နၤဧၢ သနာ်က့လဲၤဝဲဖုသးပှၢ်အိၣ်န့ၣ်တဲဝဲ. ဖုသးပှၢ်န့ၣ်နၤ မၤဆါဝဲညီဘျီန့ၣ် မၤဘျါဝဲညီကွ့ၢ်ကွ့ၢ်လီၤတဲဝဲ. ပှၤမၤသးဘူးထီၣ်လၢဒီဒီလါလီၤန့ၣ်နီၤ ပှၤသ့ၣ်ညါလံနၤဧၢ, ဖုသးပှၢ်တဂၤမံၤအိၣ်ဖျဲၣ်ဒီးက့ၤ ဖဲတဝီပူၤန့ၣ်နီၤ ဘၣ်ဃးလၢ ပှၤပကတဲမ့ၢ်နီၤ စုညိးထီၣ်ခီၣ်ညိးထီၣ် ပှၤဆိးက့ဆါဘီနၤ မၤဘျါဝဲကယနၤနီၤယ့ၢ်လီၤတဲဝဲ. ပှၤခဲန့ၣ်ပှၤပတြီၤနီၤ ပှၤအဲၣ်ဘၣ်အီၤဒီတဝီလံတဲဝဲ. တဘျီန့ၣ်နီၤ မ့ၢ်ဘၣ်တဲလၢဖုန့ၣ်တဲဝဲ ဘၣ်တနၤဒီးတဲဝဲ လၢတၢ်မံမီၢ်လီၤယ့ၢ်လီၤ. ဖးဝၣ်ဃဲၤန့ၣ်မံမီၢ်လီၤလံနီၤ. ကဲ ပုၢ်ဒ့ဧၢ, သနာ်က့န့ၣ်နၤ ဖုသးပှၢ်လၢမုၢ်နၤဂီၢ်နီၤ, ဖဲဟဲတဲဒၣ်ဒီးနၤအိၣ်တနၤန့ၣ် နၤအီၣ်အီၤတဂ့ၤအီၤ, ဖုသးပှၢ်တဂၤန့ၣ် မ့ၢ်ဖုသးပှၢ်တဂၤလၢအၢသီသီလီၤမးနီၤ, သနာ်က့အဲၣ်ဒိးဟဲနုာ်ဝဲဒၣ်လၢနီတဝီအံၤ နုာ်ဝဲတန့ၢ်ဘၣ်, ကဆီနၤနီၤ ကတဲနၤတမံၤဘၣ်တမံၤ, သနာ်က့န့ၣ် အဝဲန့ၣ်မးနီၤ မ့ၢ်န့ၢ်ဝဲဒၣ်နဆ့ကၤဝါဝါတစိၢ်န့ၣ် အဝဲန့ၣ်ကဟဲနုာ်လၢ နီဒူတဝီနီၤ တၢ်သူတၢ်ပှီၤဒူတဝီန့ၣ်လီၤ. သနာ်က့နၤ မ့ၢ်ဃ့နဆ့ကူဆ့ကၤမ့ၢ်ဂ့ၤ, မ့ၢ်ဃ့နတၢ်တမံၤတမံၤမ့ၢ်ဂ့ၤ ဟ့ၣ်အီၤတဂ့ၤအီၤ. ဘၣ်ဃးလၢနီဟ့ၣ်တ့ၢ်နၤနီၤ တပၢၤဟီၣ်ခိၣ်ဖျၢၣ်န့ၣ်မ့ၢ်ဂ့ၤ ဟ့ၣ်အီၤတဂ့ၤနီၤ. ပှၤကၠီၤဝါဃဲၤန့ၣ်နၤ တုၤလၢမုၢ်ဆ့ၣ်ဝီလီၤနီၤ နီၢ်သးလီၤနၤ ကၠီၣ်ထံသးဃဲ ဃဲဃဲဃဲနီၤ. ဖဲကၠီၣ်ထံသးဆၢကတီၢ်န့ၣ်ဒီး ဖုသးပှၢ်ဒီးပှၤဒူဖိဒီးတဝီသးပှၢ်သ့ၣ်တဖၣ်ပၢလီၤလံနၤဧၢ ဒီဒူၣ်တဝဲ ဖိဒိၣ် တဝီသးပှၢ်ဒ်နၤဧၢ ကိးတၢ်ကလုၢ်သီၣ်ဒိၣ်မးတဝဲ, ဖိဒိၣ်ကၠီၤဝါဃဲၤ, အိၣ်လီၤမုၢ်ဖါတံၢ်တဝီသးပှၢ်နၤ, ကွၢ်လီၤဝဲန့ၣ်နၤ, ဖုသးပှၢ်ပာ်တဝဲ, အီၣ်ပၠးဘျုးကိးညါ ကိးညါကိးညါနီၤ ဟဲတဘိနီၣ်ထီၣ်တဘိနၤဧၢ, ကူတၢ်ကၤတၢ်ဒ်သိးကၠီၤဝါဃဲၤအမိၢ်ကူတၢ်ကၤတၢ်ဒီးယ့ၢ်လီၤတဝဲ, ဟဲဝဲဘူးထီၣ် ဘူးထီၣ်ဘူးထီၣ်နၤ, ဝံၣ်တဝီသးပှၢ်ကွၢ်ဒီးလီၤတူၢ်လီၤဆီဒီးယဲနၤဧၢ, ကၠီၤဝါဃဲၤဒီးကူတၢ်ကၤတၢ်ဝါနီၤ, အမိၢ်တဂၤန့ၣ် ကူတၢ်ကၤတၢ်ဒ်သိးဖုသးပှၢ်တဂၤယ့ၢ်လီၤဝဲ ဖိဒိၣ် သနာ်က့န့ၣ်နၤဧၢ ကျဲၤထီၣ်အိၣ်ဘှံးအိၣ်သါလၢဟံၣ်တပၤအံၤဖိနၤဧၢ, ဖုသးပှၢ်အဲၣ်ဒိးတဲတကွၢ်နၤတစဲးဖိက့ၤနၤ, အဝဲဒၣ်ဖိဒိၣ်နဆိကမိၣ်ဆိကမးဒီးဒ်လဲၣ်, ဟဲထီၣ်သ့လီၤမုၢ် မုၢ်ဆါခီဒံးဒုး တၢ်ကီတၢ်ခဲတအိၣ်ဘၣ်နၤဧၢ, ကဲကဲကဲဖုအံၤ အဝဲဒၣ်နလံၤခွါတဂၤဒုးတူၢ်လိာ်နၤလံမးနီၤ, သနာ်က့ထီၣ်တဲတကွၢ်လီၤယါ နအဲၣ်ဒိးတဲအီၤမတၤဒုးတၢ်ဂ့ၢ်တၢ်ကျိၤလဲၣ် ဖုသးပှၢ်နၤ ကွၢ်ဃီၤဝဲကၠီၤဝါဃဲၤအမိၢ်မဲာ်ဒီးကၠီၤဝါဃဲၤမဲာ်န့ၣ်တဝဲ, နံၤထီၣ်ဝဲကမူၣ် ကမူၣ်ကမူၣ်ဒီး မၤသးဒ်သိးန့ၢ်ဝဲတၢ်ခွဲးတၢ်ယာ်တမံၤဒီးယ့ၢ်လံတဝဲ, လဲၤထီၣ်ဆ့ၣ်နီၤအိၣ်ဘှံးအိၣ်သါဖဲန့ၣ်ဃဲ ဃဲဃဲဃဲနၤ ဖုလံနၤ, သနာ်က့ဒီးဖုအဲၣ်ဒိးတဲနၤဒ်နီၤ တမ့ၢ်တၢ်အဂုၤအဂၤနီတမံၤဘၣ်ဖုလံ, သနာ်က့နၤဧၢ, ဖုဟဲကိးနၤအိၣ်တဟးဒီးဘၣ်လၢမုၢ်နၤတၢ်ခံးနီၤ, နသုအိၣ်ဝဲဒၣ်ဒီဖိမိၢ်ခံဂၤလီၤဒီး ဖုဒီးအတိၢ်အနၢ်သုလီၤက့ၤ, သနာ်က့သ့ၣ်န့ၣ် ဖုန့ၣ်လိၣ်တၢ်တမံၤနၤဖုလံ အဝဲဒီးနဆ့ကၤဝါဝါတစိၢ်န့ၣ်, ဒီးဖုဆ့ကၤလၢထၢၣ်ပူၤဝါဝါအိၣ်တစိၢ်ဒီးယနၤ, ခီလဲဒီးထံၣ်ဧါဖုလံ, သနာ်က့န့ၣ်နၤ ဖုဒီးကွၢ်ဒီး ဆ့ကၤဝါဒ်သိးလီၤမးနီၤ, သနာ်က့ဖုဒုးတမ့ၢ်လၢပကတဲမၤနီၣ်တဲဂ့ၤဒီးသးတမ့ၢ်ဒီးယ့ၢ်ဘၣ်, တၢ်ဂ့ၤတၢ်ဝါကစၢ်တဂၤဒီးယ့ၢ်လီၤမးနီၤ, နဆ့ကၤတစိၢ်န့ၣ် နမ့ၢ်လဲၤဒီးဖုဆ့ကၤဝါဝါတစိၢ်ဒုးဘၣ်ဒီးဒုးကကဲဖုလံ, နဆိကမိၣ်ဆိကမးဒ်လဲၣ်နၤ ပှၤတဘျီန့ၣ်နီၤ ကၠီၤဝါဃဲၤန့ၣ်နၤ, လၢမနၤကနီၤဒီးမံမီၢ်ဝဲန့ၣ် သ့ၣ်ညါဝဲလံနီၤ, ကဲဃ့လဲၤဆ့ကၤဝါဒုးကဲထီၣ်ဝဲလဲၣ်. တဘျီန့ၣ် ကၠီၤဝါဃဲၤတဲထီၣ်ပှၤဖု ဘၣ်ဒီးဝံသးစူၤလီၤမးနီၤ, အတိၢ်အနၢ်ဝဲနၤဒိၣ်မးဖု ဘၣ်သ့ၣ်ဒီးဟ့ၣ်နၤတသ့ဝဲနၤဖု, အဝဲဆ့ကၤတစိၢ်အံၤဟီန့ၣ်ဒီး မ့ၢ်ဝဲဒၣ်သးနီဟ့ၣ်သါလီၤမးနီၤ, သနာ်က့န့ၣ်နၤ အဝဲသးဟ့ၣ်လီၤနၤတသ့ဘၣ်ဖု, အိၣ်ဝဲဒၣ်သးလိၤသးကူသးကၤတုၤလၢသးမဲာ်ဘံၣ်ခီၣ်ညိၣ်လီၤဖု ပှၤဖုသးပှၢ်ဒၣ် မၤသးမ့ၢ်သးထီၣ်ဂၢၢ်ယီကယီကယီလီၤယံၤ, တဘျီန့ၣ်တဲထီၣ်က့ၤဝဲဒ်လဲၣ်, ကဲဖုလံၤ မ့မ့ၢ်ဒ်နၤ ဖုဒီးကဃုညီတၢ်ဂ့ၤတၢ်ဝါဖဲနအိၣ်အံၤနီၣ်တဲာ်တီၤဖိနၤ, သနာ်က့ဒီးကဲအိၣ်လိၤအိၣ်ဃီၤညီန့ၣ်နၤဒ်ဧါ, သနာ်က့န့ၣ်နၤ မ့ၢ်နနာ်အီၣ်ဖုကဘိယၤ မ့ၢ်နတူၢ်လိာ်ဖုကမုာ်လီၤယံၤ, အံၤပှၤဒူဖိတဝီဝဲတဝီသးပှၢ်သံကွၢ်သံဒိးကွၢ်ကိးဂၤဒဲး ဖုန့ၣ်နီၤအိၣ်ဖဲတဝီပူၤန့ၣ်, ပှၤဆိးက့ဆါဘီမ့ၢ်ဂ့ၤ ပှၤဘၣ်ဆိးဘၣ်ဆါမ့ၢ်ဂ့ၤ ဖုကူစါယါဘျါဒီးဘျါကွ့ၢ်ကွ့ၢ်လီၤ, ဖုမ့ၢ်ဒၣ်ပှၤဂ့ၤပှၤဝါလီၤဖုလံၤ. ပှၤဖုမ့ၢ်တဲနၤလိၤလိၤန့ၣ်ဒၣ် သူၣ်ထီၣ်သးဟ့ယၤတဂ့ၤ, ဖုဒ်သိးယတဲနၤတဲနၤန့ၣ်နီၤမးနီၤ, တၢ်လီၢ်တၢ်ကျဲတက့ၢ်အီၤဒီးဖုမ့ၢ်မၤတဲလၢတၢ်တဲန့ၣ်မးနီၤ သးအိၣ်ဒီးသးမိၢ်ခံဂၤလီၤဖု, ဘၣ်မနုၤဃိလဲၣ် တၢ်လီၢ်တၢ်ကျဲတက့ၢ်အံၤ, သးနီၤနီၤလၢညါချၢၣ်တအိၣ်ဒၣ်ကစၢ်မးနီၤ အိၣ်ဒီဖံလံၤခံဂၤ သနာ်က့န့ၣ်နီၤ, ဘၣ်ဃးအဝဲသ့ၣ်တၢ်လီၢ်တၢ်ကျဲတက့ၢ်ဒီး အးလီၤဝဲဒီးပဒီဖိမိၢ်ခံဂၤလံ, ပကိးလိာ်အိၣ်ဃီၤဖဲလီၤဖု, နာ်က့န့ၣ်နၤ, မၤတဘၣ်ဒီးယံာ်ဘၣ်မးနီၤ ပှၤဖုသးပှၢ်သ့ၣ်ညါလံနီၤ တညံဝဲဒၣ်ဘၣ်ဃးလၢပကတဲမးနီၤ အဝဲဒၣ် ကၠီၤဝါဃဲၤနာ်က့သ့ၣ်န့ၣ်နီၤ တညံဝဲတန့ၢ်ဘၣ်တဝဲ, မၤတမံၤမံၤနာ်က့သ့ၣ်န့ၣ်နီၤ ဃ့ဝဲတန့ၢ်လီၤန့ၣ် မၤတဘၣ်လီၤယံာ်ဘၣ်နၤ, တဲထီၣ်က့ၤဝဲတဝီသးပှၢ်န့ၣ် ကဲတဝီသးပှၢ်နၤဧၢ ဒီးနလံၤခွါဒီးမိၢ်ခံဂၤမၤတဘၣ်ဒီးယံာ်ဘၣ်နီၤ, သနာ်က့ဒီးတဲတမံၤဘၣ်တမံၤ, တၢ်ဂ့ၢ်တၢ်ကျိၤဒုးဃၣ်ဃၢၤတအိၣ်နီတမံၤဘၣ်တဝီသးပှၢ် ကဲပက့ၤလီၤတဝီပူၤလီၤတဝဲ တဲလီၤသးဘၣ်နၢ်ဘၣ်နၢ်လီၤန့ၣ်နီၤ က့ၤလီၤဝဲလၢတဝီပူၤန့ၣ်လီၤ. ဖုသးပှၢ်တဂၤန့ၣ်ဒီး အပျဲၢ်အဘီၣ်ဒီးအိၣ်ဒီးက့ၤဒီး တဘျီန့ၣ်နီၤ တဝီသးပှၢ်န့ၣ်နၤ က့ၤလီၤဆှၢဝဲဒၣ်ဖုသးပှၢ်, ဖုသးပှၢ်န့ၣ်ဖဲအဒဲန့ၣ်တဝဲ, ထံၣ်ဝဲဒၣ်လၢပှၤခံဂၤနၤဧၢတဝဲ ပှၤခံဂၤန့ၣ် ကူတၢ်ကၤဒ်သိးဖုသးပှၢ်လီၤမးနီၤ ပှၤမၤသးဘၣ်ဒုဘၣ်ဒ့လီၤယလီၤတဝဲ, ဒဲးခိၣ်သူခိၣ်လၢ်နၤ ဝံတထၢၣ်တဂၤဖျၢၣ်ဒီးက့ၤ ခိၣ်ဆူၣ်ဖးထီနၤ ဆိၣ်ထီၣ်ပယၤတဘိတဝဲ အ့ၣ်နီၤ ကလီၤလီၤ ဖုသးပှၢ်တဂၤဒီးထံၣ်လၢကူတၢ်ကၤတၢ် လၢဖုသးပှၢ်နီၤ အိၣ်ဝဲဟံၣ်နၤဧၢတဝဲ အိၣ်ဒီးပှၤခံဂၤနၤဧၢ နီၢ်ဖးဒိၣ်ဖးထီတဝဲ ဒၢးလီၤဖုပှၤခံဂၤအံၤ အီ သးလံၤဧါဒီး သးလံၤဘၣ်ဒီး တဘျီန့ၣ်က့ၤထီၣ်ဆ့ၣ်နီၤဝဲန့ၣ်ဃဲနီၤ တဲထီၣ်က့ၤဝဲဒၣ်ပှၤခံဂၤန့ၣ် ကဲဖုလံၤဧၢ အိၣ်ဘှံးအိၣ်သါဆိပာ်စၢၤနီၤ. ကဲ တဝီသးပှၢ် တၢ်ဘျုးတၢ်ဖှိၣ်ဒိၣ်မးလီၤနီၤ. လဲၤထီၣ်ကိးဝဲဒၣ်ဒီးတၢ်လံၤဒီဖိမိၢ်ခံဂၤဒီး တူၢ်လိာ်ဖုတသ့ဒီးယဘၣ် ဖုနမၤဘၣ်ဒီးယဘၣ် ဖုကအိၣ်လိာ်အိၣ်ဃီဖဲန့ၣ်တဝီကတီၢ်ထံးလီၤမးနီၤ. တၢ်ဘျုးတမံၤလၢနၤဃီဒီးတူၢ်လိာ်ယၤလၢနကစၢ်ဒူကစၢ်တဝီ သူၣ်အီၣ်န့ၢ်ယၤတၢ်အိၣ်တၢ်ဆိးလီၤ တၢ်ဘျုးဒိၣ်မးလီၤ. တဝီသးပှၢ်န့ၣ်ဒၣ် မၤသးလီၤကမၢကမၣ်တကိးဝဲဒၣ်ပှၤခံဂၤထံၣ်အီၤနီတဘျီဘၣ်နီၤ ကးထံကးကိၢ်တၢ်တချုးဘၣ်နၤအုၣ်တဝဲ. ဖုသးပှၢ်မၤသးဒ်သိးတဲပူၤခိၣ်ကယီကယီတဝဲ. တဘျီန့ၣ်မ့ၢ်ဘၣ်တဲလၢဖုန့ၣ်နီၤ တဝီသးပှၢ်ဒီးပှၤဒူတဝီန့ၣ် တီၢ်ပြါသးဒီးက့ၤဝဲလၢတဝီပူၤလီၤတဝဲ. ဖုသးပှၢ်နၤ တုၤလၢပှၤဒူဖိတဝီဖိနီၤ က့ၤတလၢလံဧါ တလၢလံဘျီန့ၣ်နီၤ ကဲပျဲ ဘၣ်ဃးလၢထံတၢ်အူတၢ်ပီယမၤဃးသ့ၣ်တဖၣ်န့ၣ် မ့ၢ်သုဟဲကၠီၤဧါဒီး အပှၤပာ်လီၤပာ်လီၤပာ်လီၤသရၣ်တဝဲ. ပှၤတဘျီန့ၣ်နီၤ ထုးထီၣ်ဝဲလၢတပၢၤဟီၣ်ခိၣ်န့ၣ်နၤ ခံဖျၢၣ်တဂၤတဖျၢၣ်တဝဲ. ကဲ အဝဲအံၤန့ၣ် ပမၤယါတသ့ဘၣ်နီၤ သးလဲၤထီၣ်တဲကျၢၤအီၤဒီးမတၤဝံၤလံ. ပှၤဝဲအဆ့ကၤအိၣ်ဖဲအလိၤတစိၢ်န့ၣ် သးမ့ၢ်န့ၢ်ဒုးကဲလီၤ. ခံဂၤအိၣ်ပာ်စၢၤဒၣ်ဝဲ ဒ်သိးအဝဲသ့ၣ်တၢ်သ့တၢ်ဘၣ်သ့ၣ်တဖၣ်န့ၣ် ဒ်သိးခီၣ်ဆၢပှၤတန့ၢ်ဘၣ်န့ၣ် ပကဘၣ်ကးကွဲးလီၤပသးဒီးယလီၤ. အဝဲခဲမုၢ်ဆ့ၣ်ဟါခီန့ၣ် မၤသးဒ်သိးမုၢ်နၤဃီမးနီၤ သနာ်က့န့ၣ် လဲၤထီၣ်နီၤ သုခံဂၤအံၤလဲၤထီၣ်လီၤန့ၣ် ကွၢ်ကျဲက့ၤဖဲန့ၣ်ဘျီဃီ ဘျ့လီၤန့ၢ်ဖိသၣ်န့ၣ် အဆ့ကၤဝါဝါတစိၢ်န့ၣ် ဟးက့ၤကၠီန့ၢ်အမဲာ်တုၤန့ၣ်ကဲလီၤ. အဝဲဘၣ်ဃးလၢတၢ်သူတၢ်ပိၤအိၣ်ဝဲလီၢ်ကျဲန့ၣ် တၢ်ထိးတၢ်တီလၢလၢပှဲၤပှဲၤလီၤ. ပှၤကျဲကျးခိၣ်ကျဲနီၤ ပှၤတုၤလၢလဲၤပူၤကွံာ်သးမးနီၤ တုၤလၢမုၢ်ဆ့ၣ်ဝါဘျီန့ၣ်တဝဲ အိၣ်ဝဲဒီဒီနံၤနီၤ တဝီသူၣ်ကံၢ်သးပှၢ်ဒီးပှၤဒူဝဲတဝီ ဟဲအိၣ်တကိးဝဲသ့ၣ်နီၤ ကူစါယါဘျါသးဒီး လုၢ်ဖိနဲၣ်ဖိဒီးအိၣ်တနီၤနီၤက့တဝဲ. တဘျီန့ၣ်နီၤ အိၣ်ခိး အိၣ်ခိးနီၤ တုၤလၢမုၢ်ဟါဘျီန့ၣ်တဝဲ ပှၤခံဂၤန့ၣ်နၤ ကတဲာ်ကတီၤထီၣ်သးမိၢ်မိၢ်နီၢ်နီၢ်လီၤန့ၣ်နီၤ ဖုသးပှၢ်တဲဝဲကဲ ဒ်သိးသးမၢလိာ်ပိာ်ထွဲသ့နီၤ ဒုးသ့ၣ်ညါပှၤဒူဝဲတဝီနီတဂၤတဂ့ၤအီၤ. တဘျီန့ၣ်နီၤ ဘၣ်ဃးလၢ အဝဲဒၣ်ဖုသးပှၢ်တဂၤန့ၣ်တဝဲ မုၢ်လီၤပျ့ၢ်ခံလီၤန့ၣ် အပျ့ၢ်ခံန့ၣ် မုၢ်ဟါလီၤဖျိတဝဲ. တဘျီန့ၣ်နီၤ လဲၤထီၣ် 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 လဲၤထီၣ်နၤ တုၤလၢပကတဲမးနီၤ ကၠီၤဝဲဃဲၤတၢ်လီၢ်ဘျီန့ၣ်တဝဲ ပှၤတၢ်အိၣ်မးဘှ့ယုၢ်တဝဲ ပှၤလီၤဂာ်တၢ်တသီၣ်တသဲနီတမံၤဘၣ်နၤ. ပှၤမၤသးဒ်သိးဟံၣ်ဖျၢၣ်န့ၣ်ပူၤန့ၣ်နီၤ ကၠီၤဝဲဃဲၤတအိၣ်ဒီးယ့ၢ်ဘၣ် အမိၢ်နီၤတအိၣ်ဒီးယ့ၢ်ဘၣ်တဝဲ. တဘျီန့ၣ်နီၤ ထုးထီၣ်ဒီးဒီတၢ်အူတၢ်ပီတဂၤတဘ့ၣ်ဒီးယ့ၢ်လီၤတဝဲ. ထီၣ်ဝဲဟံၣ်ပူၤလီၤန့ၣ် နၤလူၤဃိဒၣ်န့ၣ်နၤဧၢတဝဲ. လူၤဃိ လူၤဃိ လူၤဃိနၤ ထံၣ်တၢ်နီတမံၤဘၣ်တဝဲ ထံၣ်ဝဲတပၢၤဟီၣ်ခိၣ် ကၠီၤဝဲဃဲၤဒီးမိၢ်ဖီတ့အီၣ်တၢ်သ့ၣ်တဖၣ်န့ၣ်လီၤတဝဲ. အုၣ်ဒီးယီၤတဃီလီၤ ပှၤဒီဖိမိၢ်ဂ့ၤလဲၤဖဲလဲၣ် လူၤဃုဝဲလဲၤလိၤနီၤ ဃုနာ်က့သ့ၣ်ဃုဝဲထံၣ်ဘၣ်တဝဲ. ပှၤတဘျီန့ၣ်နီၤ မၤသးလၢကၠီၤဝဲဃဲၤပကတဲမးနီၤ အဝဲဒၣ်ဟံၣ်ကတီၢ်ထံးန့ၣ်တဝဲ ပှၤဟဲကိးတၢ်တဂၤနီၤ ပှၤဟဲကိးတၢ်တဂၤန့ၣ်တဝဲ အဝဲမ့ၢ်ဒၣ်ဖံသးပှၢ်မးနီၤ ပာ်ထီၣ်စုလၢလီၢ်ခံန့ၣ်တဝဲ. ဖံလံၤ နသုခံဂၤဒီး သုဟဲလၢတၢ်လီၢ်တၢ်ကျဲတီၤမးနီၤ မ့ၢ်တၢ်ဖံးတၢ်မၤတၢ်လိၣ်တၢ်လဲၤအိၣ်ဖးဒိၣ်ဧါဒီး ပှၤခံဂၤတုၤလၢနၢ်ဟူလီၤက့ၤတၢ်မၤရီနၤဧၢ ကွၢ်ကၠိတၢ်ထံၣ်ဖံသးပှၢ်တဂၤနၤ ဒီးနၤအံၤမုၢ်ဂၤလီၤ သးဝဲအံၤဒုးတမ့ၢ်ပှၤဂုၤပှၤဂၤဘၣ်ဒီး မ့ၢ်ဝဲဒၣ်ဒီးတၢ်ဒီဖိမိၢ်ခံဂၤအဖံလီၤမးဒီး တၢ်ဒီဖိမိၢ်ခံလီၤ ပှၤကွၢ်သးယၢ်ခီယၢ်ခီနၤဧၢ ပှၤတဘျီနီၤ တဲတဲကလီၤဘၣ်နၤဧၢတဝဲ. စံၣ်လီၤလီၤန့ၣ်နီၤ လဲၤဃီၤလၢဖံသးပှၢ်န့ၣ် ဘူးထီၣ်ဘူးထီၣ်န့ၣ်ဒီး တဲထီၣ်ဝဲဒ်လဲၣ် ကဲဖံ နမ့ၢ်ပှၤဂ့ၤဧါပှၤအၢဧါနၤ သးဝဲအံၤန့ၣ် တမ့ၢ်ပှၤဒ်သိးသုဘၣ်နီၤ တဘၣ်ကးလၢာ်ဂီၤတၢ်ဆၢကတီၢ်တဂ့ၤ နသုကဟဲဃုမၤသံဝဲတၢ်ဒီဖိမိၢ်ခံဂၤတမ့ၢ်ဧါဒီး ကွၢ်သးယၢ်ခီယၢ်ခီနၤ ဖံသးပှၢ်လီၤဂာ်သ့ၣ်ညါဒၣ်လဲာ် အပှၤတညီလီၤဘၣ် ကွၢ်ကျဲဝဲတဝဲ. ပှၤတဘျီန့ၣ်နီၤ ဝါလီၤလံနၤ ပှၤဖံသးပှၢ်နၤဧၢ တၢ်မ့ၢ်တၢ်နီၤ ချၢမုၢ်ဃါဖံတဝဲ မၤထီၣ်ဒီးတၢ်သ့တၢ်ဘၣ်တဖျၢၣ်ဖိနၤဧၢ နပျံၤကွီၤခံကွီၤန့ၣ်နၤဧၢတဝဲ အိၣ်မးလါကျဲနီၤ ဘံတ့ဝဲနၤဧၢ သရၣ်ဖးဒိၣ်နီၤ အၢသံလိၣ်သံပျဲၢ်ခံဂၤန့ၣ် နတဘျီန့ၣ်နီၤ ဟူးဂဲၤတန့ၢ်လၢၤဘၣ်နၤဧၢတဝဲ. ကၠီၤဝၣ်ဃဲၤဒီးမိၢ်န့ၣ် အိၣ်ဖဲလဲၣ်တဝဲ အိၣ်လၢချၢၣ်ခံန့ၣ်နၤဧၢ ကွၢ်စုၣ်လီၤတၢ်ဃဲဃဲနီၤ သီၣ်သဲတဘူၣ်နၤဧၢ. အ့ ဖိခွါ ဒီးနဖံဂၤတၢ်စိတၢ်ကမီၤကနၤမုၢ်နၤ အ့ သီၣ်သဲတဂ့ၤ သီၣ်သဲတဂ့ၤနၤ. တဘျီန့ၣ်နီၤ ပျံၤကွီၤန့ၣ် ကၢတံၢ်နၤ ဟူးဂဲၤတန့ၢ်ဘၣ်နၤ တဘျီန့ၣ်နီၤ ပျံၤကွီၤန့ၣ် ကၢတံၢ်ကၢတံၢ်ကၢတံၢ်လီၤန့ၣ်တဝဲ. ပှၤလၢဖံသးပှၢ်န့ၣ်နၤဧၢ နီၤ ကိးပသူထီၣ်ဝဲတထံၣ်နၤဧၢ ကဲဖံလံၤ ဝံလီၤက့ၤနီၤ ကွၢ်ကျဲလၢဘၣ်ကၠိၣ်န့ၣ်တဝဲ. ပှ့ၢ်တဘျီန့ၣ်လၢပှၢ်လၢ်ကျါန့ၣ်တဝဲ ပှၤတၢ်သီၣ်လံနၤဧၢ မ့ၢ်ဒီးပြံဒုဘၣ်တဝဲ. ဟဲမးဃီဃါ ဃီဃါ ဃီဃါနၤဧၢ တီၢ်တံၢ်ဒုတဝဲ. မဲာ်သၣ်ချံဝီအိၣ်နီၤ ကဲဒီးတကးဒ်တဝဲ မဲာ်ကၠွဲလီၤကဲနၤ ကိာ်ပူၤဖးလဲၢ်တဝဲ ပှၢ်တုၤလၢတၢ်သရၣ်န့ၣ် ပျဲၢ်နီၤ ဖုသးပှၢ်န့ၣ် ပျဲၢ်ထံၣ်ဘျီန့ၣ်နၤ, အ့ၣ်ဖံဧၢ ဝံသးစူၤ ဝံသးစူၤဖံဧၢ, အဝဲတမ့ၢ်ပဟဲဘၣ်, အဝဲဒီးပသရၣ်ဒီးပဆိကမိၣ်သးပနာ်အီၤဘၣ်ဒီးက့ၤ ဒီးပဟဲဒီးယ့လီၤ. တဲအါတဲပိၢ်ထီၣ်တဂ့ၤ, တၢ်လၢနပိာ်ပှၤအၢပှၤသီခံန့ၣ်နီၤ ဘၣ်တၢ်မၤလီၤမၢ်က့ၤနၤလီၤ. တဘျီန့ၣ်နီၤ ဖံသးပှၢ်တဲထီၣ်ဝဲ ကဲ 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 ကဲ, တွံၢ်ထီၣ် တွံၢ်ထီၣ်ဖံလံၤ တွံၢ်ထီၣ်က့ၤ ဖဲကစၢ်ကျီကစၢ်ကျါန့ၣ် ကွၢ်ကျဲလၢဘၣ်ကၠိတၢ် တဘျီန့ၣ်နီၤ တၢ်ဖးဒိၣ်ဒုးနၤ ဟဲလၢပှၤခံဂၤအိၣ်န့ၣ် ဘူးထီၣ် ဘူးထီၣ် ဘူးထီၣ်လီၤန့ၣ်တဝဲ, ကၢတၢ်အံၤဝဲခံဂၤနၤဧၢ က့ၤတွံၢ်ဝဲလၢပှၢ်ယီၤပူၤန့ၣ် တၢ်မၤစၢၤ မၤစၢၤ မၤစၢၤနီၤ, ကိးပသူလဲၤလိာ်နာ်က့ၤသ့ၣ်န့ၣ် တဝဲတဟူလၢၤဘၣ်နီၤ, တၢ်ဖးဒိၣ်ဒုးန့ၣ် က့ၤတွံၢ်လီၤန့ၣ် လီၤမၢ်ဝဲန့ၣ်လီၤတဝဲ. ပှၢ်တဘျီဖံသးပှၢ်နၤဧၢနီၤ ကွၢ်ထီၣ်ကၠိတၢ်လၢချၢခံန့ၣ်, ကဲဖံလံၤဧၢ ဘၣ်ကိၢ်ဘၣ်ဂီၤတဂ့ၤနီၤ, ဒ်သိးတၢ်ဃုဝဲတၢ်ဂ့ၤတၢ်ဝါအသိးန့ၣ် ဃုတၢ်ဂ့ၤတၢ်ဝါ ဖံကက့ၤလီၤ, တိစၢၤမၤစၢၤသုဝံၤလံတဝဲ. ဖံသးပှၢ်န့ၣ် ဝးလီၤဖဲပကတဲဝဲနီၤ တပီၤလၢ်န့ၣ် လီၤမၢ်ဝဲန့ၣ်လီၤတဝဲ. ပှၢ်ကၠီၤဝါဃဲၤဒၣ်အမိၢ်န့ၣ် ကနၣ်လၢတၢ်သီၣ်တၢ်သဲတအိၣ်နီတမံၤလီၤန့ၣ်တဝဲ, စံၣ်လီၤလံနၤဧၢ ကိညီ ကိညီ ကိညီနၤ, တဘျီန့ၣ်နီၤ တအုးဝဲသ့ၣ်ခီၣ်ထံးနီၤ ချၢခီၣ်ထံးလီၤန့ၣ် က့ၤဒီးလၢဟံၣ်ပူၤန့ၣ်ဃဲတဝဲ. အပှၤဖိခွါ တၢ်အံၤဒုးမ့ၢ်လီၤပျံၤလီၤဖုးဒီးလီၤတူၢ်လီၤဆီရၤလီၤမိၢ်တဲ, တၢ်အံၤဒုး ဘၣ်ပျီလီၤသု, ပျီတဂ့ၤ, မိၢ်မ့ၢ်ပျီဒုးတမ့ၢ်လၢပဂ့ၤလၢပဂီၢ်မးနီၤ, ဒ်သိးသးနီၢ်ကျၢၢ်မုၢ်ဃါနၤတဲဝဲန့ၣ် ပကအိၣ်ဆူၣ်အိၣ်ကၠီကဲတကၠိတလီၢ်မးနီၤ. ပှၢ်တုၤလၢပကတဲမးနီၤ သရၣ်ဖးဒိၣ်တဂၤန့ၣ် တဝဲနီၤ ပှၢ်ပျဲၢ်န့ၣ်နီၤ တုၤလၢတၢ်ကဲထီၣ်သးဒီးအီၤဘျီန့ၣ် ပှၢ်ဒီးသူၣ်အ့န့သးအ့န့နၤဧၢ တဝဲ ကမၤဘၣ်သးကၠီ ဝၣ်ဃဲၤဒီးမိၢ်ခံဂၤနီၤ ဆိးဆိးဆါဆါဒိၣ်ဒိၣ်မုၢ်နာ်က့ၤသ့ၣ်န့ၣ် မၤဝဲတန့ၢ်ဘၣ်. ဘၣ်မနုၤဃိလဲၣ်နီၤ ကၠီၤဝၣ်ဃဲၤန့ၣ်ဒီးအမိၢ်န့ၢ်ဝဲတၢ်ဂ့ၤတၢ်ဝါတဝံၣ်တဝါလံ, ဒ်သိးတၢ်အၢတၢ်သီကမၤအီၤနာ်က့ၤသ့ၣ်န့ၣ် တန့ၢ်လၢၤဘၣ်မးနီၤ. တဘျီန့ၣ်နီၤ ဖုသးပှၢ်တဂၤနၤ တုၤလၢအပျဲၢ်တၢ်ကဲထီၣ်သးသ့ၣ်ညါလံနီၤ ပျဲၢ်ဒုးဘၣ်နီၤ တၢ်အိၣ်မူကတၢၢ်ဟုသးလၢာ်လံ. ပှၢ်ကိးဘၣ်ထီၣ်က့ၤဝဲနီၤ ထဲကိနီၤ သူသူတကၢးန့ၣ် မူနီၢ်နီၢ်န့ၣ် ဝံၤထီၣ်ဒီးထၢၣ်နီၤန့ၣ် လဲၤလီၤလၢတဝီပူၤဒီး လဲၤလီၤတုၤဝဲတဝီလီၤနၤ လဲၤအိၣ်တကိးဝဲတဝီသးပှၢ်န့ၣ်နၤ တဲဝဲတဝီသးပှၢ်ဒ်လဲၣ်. ကဲတဝီသးပှၢ်ဧၢ ဒီးတၢ်ဘျုးတၢ်ဖှိၣ်ဒိၣ်မးနီၤ သနာ်က့န့ၣ်နၤ သးဒီးသးကဘၣ်ဃုဝဲတၢ်ဂ့ၤတၢ်ဝါ ကွၢ်ဖဲခိၣ်ကနၢ ကွၢ်ဖဲခိၣ်ကတိၤနါကနၢသးကပျီလီၤမးနီၤ သနာ်က့နီတဘျီတမး သးက့ၤအိၣ်က့ၤဖဲတၢ်လီၢ်တီၤအံၤ. တဝီသးပှၢ်တဲအီၤယဲ အပှၤတမ့ၢ်ဝဲနၤ ဖုနၤတဂၤအံၤ ဟဲအိၣ်ဒီးတကၠိၢ်တလီၢ်တလီၢ် နကဖျီထီၣ်လီၤတယၤတဘၣ်လဲၣ်နၤ. သးတၢ်ဖံးတၢ်မၤဒီးတၢ်လဲၤအိၣ်တကၠိၢ်ဝဲတၢ်လီၢ်ယံၤမးတဝဲ. ပှၢ်တဘျီန့ၣ်နီၤ ဖုသးပှၢ်တဂၤန့ၣ် တဝဲ ပှၢ်တုၤလၢစံၣ်လီၤဝဲတဝီသးပှၢ်ခံဘျီန့ၣ်နီၤ လဲၤထီၣ်လၢထးတခီလီၤနီၤ. တဝီသးပှၢ်န့ၣ်နၤ လီၤကမၢကမၣ်နာ်က့သ့ၣ်န့ၣ်နီၤ ဆိကမိၣ်ဆိကမးနီတမံၤဘၣ်တဝဲ. တဘျီန့ၣ်နီၤ လဲၤထီၣ်ဝဲဒၣ်လၢပကတဲမးနီၤ တၢ်လီၢ်တၢ်ကျဲတီၤဘျီန့ၣ် တဝဲ တဘူးတယံၤဒီး ပကတဲမးနီၤ ကၠီၤဝၣ်ဃဲၤဒီးမိၢ်အိၣ်ဝဲတၢ်လီၢ်တဝဲ လဲၤတဲတကိးတၢ်ဒီး သ့ၣ်ကစၢ်ဝၣ်ကစၢ်ဒီး ကစၢၢ်ကလိကစၢ်ဖဲန့ၣ်တဝဲ. တဘျီန့ၣ်နီၤ ဒွဲၣ်ထီၣ်ဝဲဒီးပနဲနၢမူဒီးပနဲန့ၣ်တဝဲ ကိးဝဲဘၣ်ဃးလၢသ့ၣ်ကစၢ်ဝၣ်ကစၢ်လီၤနီၤ လၢအၢသံလိၣ်သံသ့ၣ်တဖၣ်န့ၣ်တဝဲ ကိးဝဲဒီးမတၤလဲၣ်န့ၣ် ကိးဝဲဒီးတၢ်သံတၢ်ဘၣ်ဒီးတၢ်စိတၢ်ကမီၤတဝဲ. ဆ့ၣ်နီၤဝၤက့ၢ်လီၤနၤ တဘျီန့ၣ်နီၤ ဒွဲၣ်ထီၣ်ပနဲမတၤဝံၤလီၤန့ၣ် ဝၤက့ၢ်လီၤန့ၣ် မၤထီၣ်ဝဲတၢ်သံတၢ်ဘၣ်လီၤတဝဲ. မၤထီၣ်ဝဲတၢ်သံတၢ်ဘၣ်နၤဧၢ တၢ်ဖံးအါဖိနၤဧၢ ကပိာ်ကပၤန့ၣ်နၤ သူပာ်တဝဲ ဟဲမၤပြီပြီပြါပြါ ပြီပြီပြါပြါနၤဧၢ ဃိသၣ်ဃံဆံးအိၣ် ဃိသၣ်ဃံဒိၣ်အိၣ်တဝဲ တဂၤဂၤနၤဧၢ ကဲလီၤဂာ်ဒီးကယိၤပှၢ်တအိၣ်တနီၤတဝဲ. ပှၢ်ဟဲပကတဲမးနီၤ ဒီဒူၣ်ဒီထၢလီၤ သ့ၣ်ကစၢ်ဝၣ်ကစၢ်နီၤ ကစၢၢ်ကလိကစၢ်သ့ၣ်တဖၣ်တဝဲ ဟဲဝးဝၣ်လိကူဝဲဒၣ်ပကတဲမးနီၤ ဖုသးပှၢ်န့ၣ်တဝဲ. ဖုသးပှၢ်န့ၣ် ကၠီၣ်ထီၣ်ဝဲမဲာ်ကယီ ကယီကယီနၤ ကဲ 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 တမူတကိးသ့ၣ်ဧၢ ခဲအံၤဒီးသုတုၤဖျိလံဧါဒီး ပှၢ်လၢအကျါတဂၤ ပှၢ်မၤသးလီၤပျံၤမၢတယဲၢ်ဖိတဝဲ. တကိး နကိးပှၤကိၢ်ကိၢ်ဂီၤဂီၤ နကိးပှၤဒီးလီၤဂာ်ဒီးဂ့ၢ်ဝီအူအိၣ်တမံၤနၤဧၢ ဘၣ်မံၤမံၤဧါဒီးနၤ ခဲအံၤဒီးယလိၣ်ဘၣ်သုတၢ်မၤစၢၤတမံၤမးနီၤ ယလိၣ်ဘၣ်သုတၢ်မၤစၢၤတမ့ၢ်တၢ်ဂၤနီတမံၤဘၣ်. သးလိၣ်ဘၣ်သုတၢ်မၤစၢၤလၢဖိသၣ်အိၣ်ဖဲချၢၣ်ဖးဒိၣ်တခိၣ်န့ၣ် အခီၣ်ထံးဒီဖိမိၢ်ခံဂၤန့ၣ် နသုလဲၤဟံးန့ၢ်ယၤနီၤ ဆ့ကူဆ့ကၤဝါဝါတစိၢ်န့ၣ် မ့ၢ်န့ၢ်ဘျီန့ၣ် သနာ်က့ဟဲက့ၤကၠီၤလံမးနီၤ ကွၢ်လၢသုဘူၣ်သးအီၣ် သုဘူၣ်သးတဲမတၤလဲၣ်န့ၣ် သးကမၤစၢၤသုကိးခါဒဲးလီၤ. ပှၢ်တဘျီန့ၣ်နီၤ မ့ၢ်ဘၣ်တဲလၢဖုန့ၣ်နီၤ ဘၣ်ဃးလၢလၢၢ်ကစၢ်လ့ကစၢ်နီၤ သ့ၣ်ကစၢ်ဝၣ်ကစၢ်နီၤ လၢအၢသီသ့ၣ်တဖၣ်န့ၣ်ဝဲ ပှၢ်လီၤပျံၤလီၤဖုးရၣ်နၤဧၢ ဒီဒူၣ်ဒီထၢတဝဲ ထိလီၤကိလၢကၠီၤဝၣ်ဃဲၤအိၣ်န့ၣ်ဖျိတဝဲ. တဘျီန့ၣ်နီၤ ဖျီ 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 ဖျီနၤ ပှၤတဘျီနီၤ ကၠီဝါဃဲၤအမိၢ်န့ၣ် ဆိကမိၣ်အံၤ ဒီးဒီဒူၣ်ဒီထၢဒီး ကၠီလီၤကလီၤတဂၤထံၣ်ယၤတဘၣ်လဲၣ်နၤဧၢ ကွၢ်လီၤကၠိဝဲန့ၣ် ကၠီဝါဃဲၤအမိၢ်န့ၣ် တၢ်ဆါဘူၣ်ကထီၣ် ဖိခွါဧၢ မိၢ်ကစံၣ်လီၤ ဖိခွါ မိၢ်ကစံၣ်လီၤတဝဲ, ဟ့ဟ့ နထံၣ်မတၤလဲၣ်မိၢ်, နံၤနကွၢ်လီၤကွၢ်လိန့ၣ်တဘၣ်န့ၣ်တဝဲ, ကၠီဝါဃဲၤကွၢ်လီၤဒ်န့ၣ် ဒီဒူၣ်ဒီထၢန့ၣ်တဝဲ ဝံၣ်လီၤပျံၤလီၤဖုးရၣ်နၤ, ကၠီဝါဃဲၤန့ၣ်နီၤ လၢကစၢ်ကျီၤကစၢ်ကျါန့ၣ်နီၤ တဘျီန့ၣ်နၤ မၤသးဒ်သိးဆ့ၣ်နီၤဝၤကံၣ်လီၤဒီးယ့ၣ်တဝဲ ဆ့ၣ်နီၤဝၤကံၣ်လီၤဝဲဃဲ ဃဲနၤ တဘျီန့ၣ်နီၤ အမိၢ်န့ၣ်နၤ တဲထီၣ်ဝဲဖိခွါဧၢ စံၣ်လီၤ ဖိခွါစံၣ်လီၤတဝဲ, စံၣ်တဂ့ၤမိၢ် က့ၤဝဲလီၤဒဲးန့ၣ် ပ့ၤတံၢ်ဃာ်ကြဲးန့ၣ်မိၢ် နဘၣ်နီတမံၤဘၣ်တဝဲ, ကၠီဝါဃဲၤဝၤကံၣ်လီၤဃဲနီၤ ပှၤတဘျီကၠီဝါဃဲၤနီၤ ထံးထါလီၤသးလၢတၢ်ဂ့ၤတၢ်ဝါလီၤ, တၢ်တဘျီညါအံၤဒီး နီၢ်ကျၢၢ်မုၣ်ဃါ ဖံကျၢၢ်မုၣ်ဃါနီၤ, မ့ၢ်မၤစၢၤယၤဒီးမၤစၢၤ မ့ၢ်တမၤစၢၤယၤဘၣ်န့ၣ် အဝဲန့ၣ်တၢ်အိၣ်မူန့ၣ် မ့ၢ်သံဒီးသံထီၣ်ဘၣ်မ့ၢ်နီၤ ထံးထါလီၤသး ဟ့ၣ်လီၤသးလၢလၢပှဲၤပှဲၤလီၤနီၤ, လၢလၢက့က့လီၤတဝဲ, ကၠီဝါဃဲၤန့ၣ် ဘံၣ်လီၤမဲာ်နီၤ ဝၤကံၣ်လီၤနၤ, ပာ်သးဒ်သိးဖံယါဒံယါတၢ်ဂ့ၤတၢ်ဝါဘျီန့ၣ်တဝဲ ပှၤတဘၣ်ဃးလၢနီၤ သံၣ်ကစၢ်ဝၣ်ကစၢ်နၤ ချၢၣ်မုၣ်ဃါကစၢ်သ့ၣ်တဖၣ်နီၤ ပှၤချၢၣ်မုၣ်ဃါဝဲလဲၣ်နီၤ တၢ်ဝံတၢ်နါဒ်သိးပကတဲမးနီၤ, တဂ့ၤတဝါဘၣ် အိၣ်ခိးသံၣ်အိၣ်ခိးလၢအိၣ်ခိးလ့သ့ၣ်တဖၣ်န့ၣ် နဟဲဝဲလီၤတန့ၢ်ဘၣ်တဝဲ, ပှၤဟဲဝဲလီၤတဂၤခိၣ်ထံးနၤဧၢ ဖျိတဘိဝါနၤဧၢ အိၣ်မးသၢကဒါလွံၢ်ကဒါနၤ, ဟဲဝဲလီၤတၢ်သူၣ်ဒိၣ်သးဖျိးန့ၣ် နီၢ်ထံလီၤနါထံလီၤလီၤပျံၤလီၤဖုးတဝဲ, ဟဲဝဲလီၤဖဲကၠီဝါဃဲၤတၢ်လီၢ်န့ၣ်တန့ၢ်ဘၣ်တဝဲ ပှၤတဘျီန့ၣ်နီၤ မၤသးဒ်သိးလၢမုၢ်ထီၣ်တခီန့ၣ်နီၤ လၢလါလါကပီၤဟဲတဖျၢၣ်တဝဲ, ဟဲမးယါအိၣ် ဝီဝီဝီနၤ ကၠီဝါဃဲၤအမိၢ်န့ၣ်နၤဧၢ, ကွၢ်တၢ်တဘူၣ်လၢၤဘၣ်နီၤ တၢ်သ့ၣ်တဖၣ်လီၤပျံၤလီၤဖုးတဝဲ, တဘျီန့ၣ်နီၤ လၢလၢနၤဧၢ နုာ်လီၤဝဲလၢ ကၠီဝါဃဲၤအစုညါသးဘျီန့ၣ် လီၤမၢ်ဝဲန့ၣ်လီၤတဝဲ, လီၤမၢ်ဘျီန့ၣ်တဝဲ, ပှၤကၠီဝါဃဲၤနီၤ ဘၣ်ဃးလၢအတကိးနီၤ န့ၢ်ဝဲဒၣ်ဖိတကိးတဝဲ ပှၤကပီၤကပြူထီၣ်နၤဧၢ လါပာ်နၤဧၢ ဖဲဟံၣ်ဖျၢၣ်န့ၣ်ပူၤတဝဲ, ဘၣ်ဃးလၢတၢ်ကပီၤလါလါသ့ၣ်တဖၣ်န့ၣ်နီၤ တီၢ်ပြါသးဘျီန့ၣ်နီၤ လဲၤဃီၤဝဲဒၣ်လၢ သံၣ်ကစၢ်ဝၣ်ကစၢ်နီၤ လၢကစၢ်လံကစၢ်အၢသီသီသ့ၣ်တဖၣ်န့ၣ်အိၣ်တဝဲ, ပှၤတဘျီန့ၣ် နကွၢ်လီၤလိၤကွၢ်လီၤနးလီၤဂာ်တၢ်ကိၢ်အူကိၢ်ဖးဘၣ်အီၤတဝဲ, ပှၤတဘျီကနၣ်ဝဲတလိၤညါလၢၤဘၣ်နၤဧၢ, ထိလီၤခိၣ်ဘျီန့ၣ်နီၤ လီၤကဒါ လၢတၢ်အူတၢ်ပီသရၣ်အၢသံလိၣ်သံနၤအိၣ်တဝဲ တဘျီန့ၣ်နၤ က့ၤလၢတၢ်သူၣ်ဒိၣ်သးဖျိးဒီးတၢ်သူၣ်ဟ့သးဟ့လီၤတဝဲ, က့ၤမးယါဒီး ကိးပသူကိးပတီၤဒီးအိၣ်နၤဧၢတဝဲ, ဝ့ၢ်တၢ်အူတၢ်ပီသရၣ်န့ၣ် ကၠီၣ်ထံသးလံနၤဧၢ, အ့ဟ့, နဘျီမၢလီၤလၢသုဒီးသုဟဲက့ၤလၢသးအိၣ်ဒီးယါလဲၣ်, တတဲတၢ်နီတမံၤဘၣ်နၤဧၢ, တဝဲတဘျီနီၤ ဘၣ်ဃးလၢတၢ်အူတၢ်ပီသရၣ်န့ၣ် တၢ်အိၣ်ဆိးတံၢ်ဃာ်အီၤလံနီၤ, ဘၣ်ဃးလၢလၢကစၢ်လံကစၢ်သ့ၣ်တဖၣ်တဝဲ ဘၣ်မနုၤဃိလဲၣ်နီၤ တၢ်စိတၢ်ကမီၤတနၢၤဝဲ သံၣ်ကစၢ်ဝၣ်ကစၢ်ပှၢ်ကစၢ်န့ၣ်ဘၣ်တဝဲ, တဘျီန့ၣ်နီၤ ပှၤကစၢ်ပှၢ်ကစၢ်တဝဲကဲ, ပှၤဝဲဒုးကဘၣ်ကွၢ်ကျဲၤက့ၤလီၤ ဘၣ်မနုၤဃိလဲၣ်, အတၢ်စိတၢ်ကမီၤတနၢၤဝဲဖိသၣ်ဖိတဂၤန့ၣ်ဘၣ် အဝဲကဘၣ်ကဲထီၣ်က့ၤပဆၣ်အီၣ်လီၤ တဘျီန့ၣ်နီၤ ပှၤထုးစုတပၤ ပှၤထုးခိၣ်တကုာ်နၤဧၢ, ပှၤပၢၢ်အသူၣ်အပှ့ၤနီၤ, ဘၣ်ဃးလၢပှၤကစၢ်လၢကစၢ်လံကစၢ်နီၤ အီၣ်ဝဲတဂၤလိၣ်တဂၤလိၣ်လီၤန့ၣ်, ဖုသးပှၢ်တဂၤန့ၣ် လီၤမၢ်က့ၤဝဲဖဲန့ၣ်လီၤတဝဲ ပှၤတုၤလၢပကတဲမးနီၤ, ကၠီဝါဃဲၤနၤ န့ၢ်က့ၤဝဲတၢ်ဂ့ၤတၢ်ဝါဖျၢၣ်လီၤန့ၣ်, နၢ်ဟူဒီးလၢချၢၣ်မုၣ်ဃါတဲတၢ်လီၤလံ. ကဲ ဖုဒ့ဧၢ, အဝဲဒီးနီၢ်ဒုးဟ့ၣ်လီၤနၤတၢ်စိတၢ်ကမီၤလၢလၢပှဲၤပှဲၤလံမ့ၢ်နီၤ, နီၢ်ဒုးနထံၣ်အီၤတသ့လၢၤဘၣ်. အဝဲဒီးကမၤလီၤမၢ်က့ၤအသးလီၤမ့ၢ်နီၤ, ဘၣ်မနုၤဃိလဲၣ် အိၣ်တ့ၢ်က့ၤနၤန့ၣ်, တၢ်အၢတၢ်သီကဘၣ်နၤအဂီၢ်န့ၣ် ဘၣ်ကိၢ်ဘၣ်ဂီၤ ဘၣ်ကိၢ်ဘၣ်ဂီၤတဂ့ၤမ့ၢ်နီၤ, သူၣ်ကညီၤသးကညီၤတၢ်, အိၣ်ဒီးတၢ်အဲၣ်တၢ်ကွံအီၤ ဖုဒ့, အိၣ်ဒီးတၢ်တိစၢၤမၤစၢၤတၢ်နီၤ. တဘျီန့ၣ်နီၤ ကၠီဝါဃဲၤန့ၣ် ကၠီထီၣ်ဝဲမဲာ်ကယီကယီကယီလီၤန့ၣ်နီၤ, အမိၢ်န့ၣ်ကွၢ်ဝဲဖိခွါတဂၤန့ၣ် တဝဲဒၣ် ပှၤတၢ်ကပီၤလါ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 တဝဲ, တဘျီန့ၣ်တၢ်ဆံးလီၤ ဆံးလီၤဆံးလီၤလီၤန့ၣ် လီၤမၢ်ဝဲန့ၣ်လီၤတဝဲ. ပှၤကၠီဝါဃဲၤအမိၢ်န့ၣ်နီၤ ကရီအုဒီးဝဲဒၣ်ကျဲန့ၣ်ကွၢ်ကျါနၤ, ဖိခွါ, ဧၢဖိခွါ, ဧၢဘၣ်လီၤမိၢ်, ဟ့ ဒီးကၠီလီၤကလီၤနၤတဂၤအံၤ ထီၣ်လူၤထီၣ်လါနၤဧၢ, လီၤဂာ်သိးမ့ၣ်အူဖးဆါအိၣ်လၢလိၤန့ၣ် အဝဲဒုးဘၣ်ဒီးဒုး ချၢၣ်မုၣ်ဃါနီတဂၤဒုး အဝဲဒီးပထံၣ်အီၤတသ့လၢၤဘၣ်, တတဲတဝၤလၢၤဘၣ်, ဘျီညါဒီးကစၢ်ကျီၤကစၢ်ကျါဒုးကမၤလၢကစၢ်ကျီၤကစၢ်ကျါလီၤမ့ၢ်နီၤ. အဝဲဟ့ၣ်ယၤဘၣ်ဃးလၢတၢ်စိတၢ်ကမီၤတကိးသ့ၣ်တဖၣ်အံၤလံ မိၢ်ဧၢ, သနာ်က့ဘၣ်ကိၢ်ဘၣ်ဂီၤတဂ့ၤ ပကအိၣ်လိာ်အိၣ်ဃီၤဝဲဖဲလီၤဒီး တဘျီန့ၣ်နီၤ ပှၤအိၣ်ဝဲဖဲလီၤဒီး ဘၣ်ဃးလၢကၠီဝါဃဲၤဒီးမိၢ်နီၤ တနံၤဘၣ်တနံၤ တသီဘၣ်တသီဘျီန့ၣ်တဝဲ ပှၤဒူဖိတဝီဖိဒီး ဃုအီၣ်ဃးအီၣ်တၢ်နီၤ ဟဲအိၣ်တကိးကၠီဝါဃဲၤအိၣ်နီၤဒီးယဲတဝဲ. တဘျီန့ၣ်နီၤ ဘၣ်လၢအကျါတဂၤနၤ ဃုအီၣ်ဃးအီၣ်တၢ်တနံၤန့ၣ်နီၤ မၤသးယံာ်ဝဲတစဲးဖိတဝဲ. တဘိးတယံာ်ဒီး ကၠီဝါဃဲၤအိၣ်ဝဲတၢ်လီၢ်တၢ်ကျဲဘျီန့ၣ်တဝဲ. လဲၤထံၣ်ဝဲပကတဲမးနီၤ တၢ်ကူတၢ်ကၤနီၤ ညါပြူၢ်ညါပြဲၤတဲဝဲ, အိၣ်ဝဲဒီးတၢ်သူၣ်အံၣ်တၢ်သဝ့နီၤ အဘုအဘီဃ့ထးသ့ၣ်တဖၣ်န့ၣ်, တကးဒံးဘၣ်အိၣ်ဒီးထၢၣ်ကဲတဖျၢၣ်နီၤ, အိၣ်သိးပနဲကၢ်ကူကၢ်ကျီလီၤဂာ်သိးဘံၣ်တူာ်ဘံၣ်တၢ်နၤဧၢတဲဝဲ တၢ်ခါအံၤဒီးမတၤလဲၣ်, တၢ်ကူတၢ်ကၤတစိၢ်အံၤလီၤဂာ်မးနီၤ ပကတဲမးဖးဝၣ်ဃဲၤအမိၢ်တၢ်ကူတၢ်ကၤလဲၣ်နၤ, လဲၤဝဲဘူးထီၣ် ဘူးထီၣ်ဘူးထီၣ်န့ၣ်နီၤ, ကွၢ်လီၤဝဲန့ၣ်တဲဝဲ, အိၣ်ဒီးတၢ်ကိၢ်သ့ၣ်အံၤဆူၣ်ဝါဝါနီၤ သနာ်က့နၤ အိၣ်ကနဲဆူၣ်လီၤတဲဝဲ, တထံၣ်မိၢ်လံၤမိၢ်ပှၢ်လၢၤဘၣ်တဲဝဲ, ထံၣ်ဝဲတၢ်သူၣ်အံၤဝဲန့ၣ် ဃ့ထးနၤဧၢ ဒီဒူၣ်ဒီထၢ ကွၢ်ထံကွၢ်ဆးက့ၤဝဲလၢပကတဲမးနီၤ ထၢၣ်တဖျၢၣ်န့ၣ် မူးမူးနီၢ်နီၢ်လီၤန့ၣ်တဲဝဲ, မ့ၢ်ဝဲဒၣ်ဖုသးပှၢ်နီၤ လၢတဝီသးပှၢ်သူၣ်ထီၣ်န့ၢ်အီၤနီၤ, ဒ်သိးဆဲးဂံၢ်ဆဲးဝါတဂၤအထၢတဲဝဲ, ပှၤတဘျီန့ၣ်နီၤ ပှၤဒူတဝီနၤဧၢ တဘျီန့ၣ် ဟဲက့ၤစံၣ်မး တိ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 လၢပဝဲဒၣ်ဖးဝၣ်ဃဲၤအိၣ်တဲဝဲ, ဧၢပဒိ ဧၢပဒိ ဧၢ ဒီးဘၣ်လီၤဖါတံၢ်, အါ ထံၣ်ဝဲဒၣ်ဒီးထၢၣ်ဖျၢၣ်လီၤဂာ်ဖုသးပှၢ်, ကဟဲဃ့အိၣ်နၤ ကဟဲဃ့အိၣ်ဒီးနၤတဂၤအထၢၣ်လဲၣ်, အၢ နလဲၤထံၣ်လီၤဖဲလဲၣ်, အိၣ်ဖဲလီၤန့ၣ် နလဲၤတကုးဖိနီၤ နကွၢ်ကၠိဖျါလီၤတဲဝဲ, အၢ မ့ၢ်ဧါဖါတံၢ် မ့မ့ၢ် လဲၤကွၢ်ကွၢ်ဘျးအိၣ်တဲဝဲ မ့ၢ်ဂၤထၢၣ်လဲၤတဲဘၣ်ဝဲ သးကွၢ်လီၤဂာ်ကျဲတဲဝဲ, တဘျီန့ၣ်မၤတဘၣ်ဒီးယုၢ်ဘၣ်နီၤ ကဲန့ၣ်နၤ ကၠီဝၣ်ဃဲၤန့ၣ်နၤဧၢ, တဲကျၢၤဘၣ်က့ၤအမိၢ်ဒီးပိာ်ဖါတံၢ်အခံတဲဝဲ, လဲၤကွၢ်ဝဲဒၣ်နီၤ အလီၢ်လီၤန့ၣ် သ့ၣ်ညါဝဲဘျီဃီလီၤနီၤ, ဘံၣ်လီၤမဲာ်နၤဧၢနီၤ အဲၣ်ဒိးသ့ၣ်ညါလီၤန့ၣ်တဲဝဲ ကဲထီၣ်က့ၤဝဲလၢဖုသးပှၢ်န့ၣ်နီၤ တၢ်ဒဲးဒိၣ်တၢ်ဘၣ်ဒီးအကစၢ်မ့ၢ်နီၤ ဘၣ်တူၢ်ဘၣ်ခီၣ်က့ၤဝဲနီၤ, မၤအၢမၤသီဘၣ်ပှၤဂ့ၤပှၤဝါဒ်န့ၣ်တဲဝဲ, ပှၤတုၤလၢကၠီဝၣ်ဃဲၤနီၤ တဲပျးဝဲဖါတံၢ်ဂၤဘျီန့ၣ်တဲဝဲ, ဖါတံၢ်ဂၤနၤဧၢ မၤသးပျံၤဝဲဒၣ်ကယီဒီးက့တဲဝဲ တုၤလီၤခိၣ်လီၤက့ၤလၢတဝီပူၤလီၤနီၤ, ကၠီဝၣ်ဃဲၤန့ၣ်က့ၤဝဲဒၣ်တၢ်စိၤတၢ်အိၣ်တၢ်ဆိးအလီၢ်လီၤတဲဝဲ, ပှၤတုၤလၢပှၤဒူဖိတဝီဂၤနီၤ က့ၤလီၤတုၤတဝီလီၤန့ၣ် တဲပျးဝဲတဝီသးပှၢ်နၤ စံးပျးဝဲနီၤ ဘၣ်ဃးလၢကၠီဝၣ်ဃဲၤတဲပျးလီၤန့ၣ် တဝီသးပှၢ်တနာ်ဝဲဘၣ်နၤဧၢ ဒီးဖုသးပှၢ်ဒီးမၤတၢ်ဂ့ၤတၢ်ဝါဒီးတဲဝဲကလဲၤထီၣ်လူန့ၣ်ဒီး နလဲၤထံၣ်ဒီးယၤလဲၣ်နၤ, တဝီသးပှၢ်လဲၤထီၣ်လီၤန့ၣ်ဒီး ပှၤဒူဖိတဝီန့ၣ် ကွၢ်ဝဲဒီးကဲဃဲၤဒီးယံၤတဲဝဲ, ထံၣ်ဝဲနီၤ ဖုသးပှၢ်ဒုး ဘၣ်ဃးလၢပှၤကစၢ်နီၤ လၢကစၢ်လ့ကစၢ်ဒုးအီၣ်ဝဲလၢာ်လံ, သနာ်က့န့ၣ်နၤ လဲၤထံၣ်လိာ်သးဒီး ပကတဲမးနီၤ ကၠီဝၣ်ဃဲၤလီၤန့ၣ် ကၠီဝၣ်ဃဲၤတဲပျးဝဲနီၤ ဖါတံၢ်ဧၢ, အဝဲတမ့ၢ်သးတၢ်ကမၣ်လီၤဝဲနီၤ, တမ့ၢ်သးတၢ်ကမၣ်ဘၣ် မ့ၢ်ဒၣ်တၢ်ကမၣ်လီၤဝဲနီၤ ကၠီဝၣ်ဃဲၤန့ၣ်နီၤ မ့ၢ်ဘၣ်တဲလၢဖုန့ၣ်နၤ အါထိးစံးတယါဖဲန့ၣ်လီၤနီၤ ဃုဝဲတၢ်ဂ့ၤတၢ်ဝါန့ၣ်နၤ, ပှၤတဘျီန့ၣ်နီၤ မၤသးအနံၣ်အလါယံာ်အီၤဒီးယံၤတဲဝဲ, အနံၣ်အလါယံာ်လီၤနၤ မၤသးဒ်သိးပကတဲဘၣ်နီၤ ခါဆူခါပှၤလီၤဒီးယံာ်လံတဲဝဲ, န့ၢ်က့ၤဝဲတၢ်ဂ့ၤတၢ်ဝါနီၤ တၢ်သ့တၢ်ဘၣ်လၢလၢပှဲၤပှဲၤလီၤန့ၣ်ဒီး တဘျီန့ၣ် နမ့ၢ်ဘၣ်တဲလၢဖုန့ၣ်နီၤ, တဝီသးပှၢ်အိၣ်ဖဲတဝီန့ၣ်နီၤ ဘၣ်တနၤတဲဝဲ, ဘၣ်တနၤလၢတဝီလးခီတပၤန့ၣ်တဲဝဲ ပှၤဒူဖိတဝီကတၢၢ်မးနၤဧၢ, အၢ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 နၤဧၢ, တဘျီန့ၣ်နီၤ တဝီသးပှၢ်နီၣ်သးဘျီန့ၣ်တဲဝဲ, ကွၢ်စူၣ်လီၤတဝီလးခီတပၤန့ၣ် ဘၣ်ဃးဝဲလဲၣ်တဲဝဲ, တမျးဒွဲၣ်တဝီတဲဝဲ, တမျးဒွဲၣ်တဝီနၤဧၢ, ဟဲထီၣ်မးဒီးအိၣ်ဒီးထၢန့ၣ် တမျးသ့ၣ်တဖၣ်တဲဝဲ ပှၢ်တဂၤဂၤမၢသံသိနၤဧၢ, ဟ့ၣ် စံၣ်နီၤဂၤတဂ့ၤနီၤ အိၣ်ခိးကိးဂၤဒဲး, မ့ၢ်စံၣ်ဒုး အဝဲဒုးမၤသံလီၤနၤ ပှၢ်ဝဲတ့ၢ်ဝဲန့ၣ်နၤဧၢ, တၢ်တဝီန့ၣ် ဘၣ်တဲတဝီဒီး မ့ၢ်လၢဒိၣ်ထဲတၢ်ဒီးယံၤဘၣ်နီၤ မ့ၢ်ကွၢ်ဒီးဒိၣ်ဒီးဒိၣ်ဒီးယံၤတဲဝဲ, သနာ်က့န့ၣ်နီၤ စံၣ်တပူၤနီတဂၤဘၣ်နၤဧၢ, ဖံသးပှၢ်ဖုသးပှၢ်နီၤ သူၣ်က့သးပှၢ်မုၢ်ဒံမုၢ်ဒၢသ့ၣ်တဖၣ်န့ၣ်ဝဲ, တမျးန့ၣ်နီၤ နီၣ်စံၣ်လီၤဝဲဟံၣ်ပူၤန့ၣ် ဒွဲၣ်ထီၣ်က့ၤအဝဲသ့ၣ်တၢ်အိၣ်တၢ်ဆိးလီၤတဲဝဲ, ဒွဲၣ်ထီၣ်က့ၤဝဲဟံၣ်တဖျၢၣ်ဘၣ်တဖျၢၣ်နီၤ ချိးဒီးတဝီသူၣ်က့သးပှၢ်နၤဧၢ, သီၣ်သဲတဂၤမးတဘူၣ်ဘၣ်တဲဝဲ, တဘျီန့ၣ်နီၤ ဘၣ်ဃးလၢပှၤအိၣ်ဖှိၣ်ရိဖှိၣ်သ့ၣ်တဖၣ်န့ၣ် တမျးတမျးခိၣ်ဂၤန့ၣ်နၤဧၢတဲဝဲ, ပှၢ်မၢတဲအံၤဒီးယလီၤတဲဝဲ, ကဲ တဝီသးပှၢ်ဖဲတဂၤလဲၣ် တဲကွၢ်တဘျီဖိတဲဝဲ, သးလီၤတဝီသးပှၢ်ဖိဒိၣ်ဧၢ, နတဝီသးပှၢ်, ကဲ ဘၣ်ဃးလၢ ပှၤဒူဖိတဝီဖိကိးနံၤနီၢ်ဂၤဒဲး, ကျိၣ်ဖိစ့ဖိဖဲပသ့ၣ်နၢ်ဒ့အိၣ်သ့ၣ်တဖၣ်န့ၣ်, ဟးထၢလၢထဲကူဖၢပူၤန့ၣ်, မ့ၢ်ဝံၤဘျီန့ၣ် ဟးက့ၤလူလီၤဖဲသးခိၣ်ဖၢတဘ့ၣ်အလိၤန့ၣ်, ကဲပျဲၢ်သုခူကွၢ်နီၤ, ဘၣ်ယိၣ်လၢကစံၣ်ဖျိးဒီး မ့ၢ်စံၣ်ဖျိးတညီမးနၤ, ပှၢ်တမျးအိၣ်မးဂၤလွံၢ်ဆံယဲၢ်ဆံန့ၣ်တဲဝဲ, ဝဲတၢ်အံၤဃာ်ဝဲဒူတဝီဝဲ ဝါဆွါနၤတဲဝဲ တဘျီတဝီသးပှၢ်န့ၣ် နဟးထၢတဘူၣ်ဒီးဘၣ်ထၢဒီးတမျးဃါဘၣ်တမျးအ့ၣ်န့ၢ်ဘၣ်နၤဧၢ, ထၢထီၣ်ဒီးထဲကူန့ၣ် ဘၣ်တဘၣ်ဘၣ် ပှၤဒူတဝီသ့ၣ်ဧၢ, အဝဲဒုး ဖဲသုတၢ်ဖိတၢ်လံၤအိၣ်ဒုးပာ်လီၤတဲဝဲ, တဘၣ်နီၢ်နီၢ်န့ၣ်နီၤ ဒီးဖဲဒီးအိၣ်တပျံၤဒီးယ့ၢ်လီၤနီၤ တၢ်ဃံတၢ်ကၤဒီးယ့ၢ်နၤ ကွဲးလီၤက့ၤဝဲဖဲလီၤပာ်လီၤဖဲတဝီသးပှၢ်ထဲကူန့ၣ်, ဘၣ်နီၢ်နီၢ်အိၣ်ဒီးနၢ်ဒ့နီၤ ပာ်လီၤဝဲပသ့နီၤ ပာ်လီၤဝဲတဲဝဲ, ဘၣ်ဃးတၢ်ထူးတၢ်တီၤကျိၣ်ဖိစ့ဖိသ့ၣ်တဖၣ်န့ၣ်နၤဧၢ, တဝီသးပှၢ်ဃုထၢန့ၢ်ဒီဒူၣ်ယၤတဲဝဲ ကဲကဲကဲ တဝီသးပှၢ် မၤမ့ၢ်ချ့မၤမ့ၢ်ချ့ လူလီၤလူလီၤ လူလီၤဖဲသးခိၣ်ဖၢတဲဝဲ, တဘျီန့ၣ်နီၤ လူလီၤဝဲလၢပကတဲမးနီၤ တမျးခိၣ်အခိၣ်ဖၢလီၤန့ၣ်, တမျးခိၣ်န့ၣ်နၤ ဘိထီၣ်ဝဲဒီးတၢ်ထူးတၢ်တီၤတဘိနီၤ, ကွၢ်ထီၣ်ကၠိတၢ်လူၤ မုၢ်ထီၣ်တခီန့ၣ်နီၤ, နံၤထီၣ်မး ဟၢ, ကဲ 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 ကဲ, ပှၤဒူဖိတဝီသ့ၣ်နီၤ တၢ်မုၢ်လၢ်လၢပှဲၤလံ, ကဲပျဲၢ်, အဝဲပတၢ်လဲၤအိၣ်လဲၤပတၢ်က့ၤအိၣ်က့ၤလီၤတဝဲ, တီၢ်ပြါသးနီၤ တီၢ်ပြါလီၤန့ၣ် တဝဲ လဲၤထီၣ်ဝဲလၢမုၢ်ထီၣ်တခီန့ၣ်တဝဲ လဲၤထီၣ်လၢမုၢ်ထီၣ်တခီဘျီဒီး တဝီသးပှၢ်န့ၣ် ဒီးပှၤဒူဖိတဝီနီၤ ဒီးဟံၣ်အိၣ်အီၣ်ပၠးဒီးဟီၣ်ဒီးယၢၤ, တၢ်ဖိတၢ်လံၤဘၣ်နီၤနီၤနီၤ ကၠီၤချုးတနီၤနီၤ ဆ့ဖိယာ်ဖိနၤဧၢ ဒီးဘုဒီးဟုတဝဲ, တဘျီန့ၣ်နီၤ တဝီသးပှၢ်န့ၣ်နၤ သူၣ်ဘၣ်ဖှီၣ်သးဘၣ်ဖှီၣ်တဒူၣ်လီၤနီၤ, နီၣ်ဝဲကၠီၤဝၣ်ဃဲၤဒီးယ့ၤနီၤ, အဝဲကၠီၤဝၣ်ဃဲၤဒီးမိၢ်ကဲထီၣ်သးဒ်လဲၣ်တဲဘၣ်ဝဲနီၤ တမျးဒ်လဲၤထီၣ်လိၤလိၤဖဲဒီးယ့ၢ်လီၤတဝဲ ကၠီၤဝၣ်ဃဲၤန့ၣ် ဘၣ်လၢဖီဖီမုၢ်တကွၢ်နၢ်တၢ်ဧၢ ကွၢ်ကၠိတၢ်လၢမုၢ်နုာ်တကုာ်န့ၣ်မ့ၢ်နီၤ, သနာ်က့န့ၣ် ထံၣ်ဝဲဒၣ်ဖဲအကစၢ်တဝီန့ၣ်နီၤ ကွၢ်ကၠိဖျါလီၤတဝဲ မၤသးတဘိးတယံၤနီၤ ပှၢ်ဒုးပှၢ်ဖးလဲၢ်ညါနၤ, ဒီးတဝီပူၤဒီးမုၢ်က့ၤဒီးပျီၤထီၣ်ညါတဘၢဘၢအံၤဒီးဘၣ်မံၤမံၤဧါဒီး ကၠီၤဝၣ်ဃဲၤကွၢ်ကၠိဝဲန့ၣ်နၤဧၢ, တဘျီဒီးအမိၢ်န့ၣ်နၤ လီၤကမၢကမၣ်ဒီးယ့ၤ, ဒီးဖျီၣ်ဖိခွါနကွၢ်မတၤလဲၣ် အပှၤမူတမ့ၢ်ဝဲအံၤ လၢပတဝီန့ၣ်နၤဧၢ နကွၢ်ဒ်နၤဧၢ လီၤဂာ်မ့ၢ်အီၣ်တၢ်နၤ ကပုာ်ကပြီၤန့ၣ်နကွၢ်ဒ်, ဖဲလဲၣ်မိၢ်တဲ, တဘျီန့ၣ်နီၤ ကဲန့ၣ်နၤ အမိၢ်န့ၣ်ကွၢ်ဒီးယ့ၢ်လီၤတဝဲ, အမိၢ်န့ၣ်ကွၢ်န့ၣ် အီၣ်ကဲဃဲၤဒီးက့ဖိခွါဒၣ်အံၤ, ဒီးကဲထီၣ်သးမံၤမံၤဧါဒီးဒၣ်အံၤ, ဒီးတဲဘၣ်ဝဲနၤမိၢ်, ပှၢ်ကွၢ်ဝဲတဖျၢၣ်ဖိလီၤန့ၣ်တဝဲ, တဘျီန့ၣ်နီၤ မၤသးဒ်သိးနီၤ ပှၤတဲတၢ်သီၣ်ဒုးသီၣ် ပကတဲဘၣ်မုၢ်နၤကီၢ်ဒ်န့ၣ်နီၤ, သီၣ်ဝဲပှၤဒူၣ်န့ၣ် တမျးသ့ၣ်တဖၣ်တဲတၢ်သီၣ်ဖးဒိၣ်ညါတဝဲ, မ့မ့ၢ်လၢပကတဲဘၣ်နီၤ ဖးဝၣ်ဃဲၤဒီးမိၢ်န့ၣ် သီၣ်ကဒၢကဒၢတဝဲ, သီၣ်ဝဲကဒၢကဒၢကဒၢလီၤန့ၣ်နီၤ ပှၤတဘျီန့ၣ်နၤ ဒ့ယံာ်ဒ့ဘိးလီၤ, ဒ့ယံာ်ဒ့ဘိးလီၤတဝဲ, အပှၤမူဧၢ က့ၤအိၣ်ခိးသူၣ်ကၠိပာ်ကၠီဖဲဒၢးပူၤန့ၣ်နၤ, ပှၤဟဲထီၣ်ကြၤသီၣ်ပၢလၢပၢ်လၢ်နၤဧၢ, သီၣ်ဘိးထီၣ်ဘိးလီၤလံ တဲတၢ်သီၣ်ဒိၣ်မးတဝဲ အမိၢ်န့ၣ်ပျံၤတၢ်ဖုးတၢ်က့ၤဝဲဖဲဒၢးပူၤလီၤန့ၣ်နီၤ ပ့ၤဃာ်နကါဃဲၤဃဲၤကွၢ်စုတၢ်ဖဲဒၢးပူၤလီၤတဝဲ, ကၠီၤဝၣ်ဃဲၤန့ၣ်နီၤ ကွၢ်လီၤစုတၢ်ပှၤဟဲသ့ၣ်တဖၣ်တဝဲ, ဟဲထီၣ်ဝဲဘိးထီၣ်, ဘိးထီၣ်ဘိးထီၣ်လီၤန့ၣ်တဝဲ, ပှၤထံၣ်ကၠိဝဲကၠီၤဝၣ်ဃဲၤအိၣ်ဝဲတၢ်လီၤတဝဲ, ဟ့, အိၣ်ခိးအိၣ်ခိးပျဲၢ်အိၣ်ခိး ကဲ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  ပှၤဟံၣ်အိၣ်လၢဖျၢၣ်တဝဲ, ကွၢ်ကၠိဝဲသ့ၣ်ခွဲၣ်မုၢ်မုၢ်နီၢ်နီၢ်န့ၣ်နီၤ ပှၤချၢဖးဒိၣ်ဒီးခိၣ်ညါတဝဲ, တမ့ၢ်ဘၣ်တမ့ၢ်ဘၣ်တမ့ၢ်ဘၣ်, အိၣ်ခိးအိၣ်ခိးနၤဧၢ, ပှၤကွၢ်မုၢ်နီၢ်နီၢ်န့ၣ်, ကဲကဲကဲ ပကလဲၤကွၢ်ကွၢ်ဖဲဟံၣ်ဖျၢၣ်ယံနၤဧၢ, ပှၤတဘျီဒီဒူၣ်ဒီထၢနၤဧၢ, ကၠီထီၣ်ဒီးကွဲဘိနၤဧၢ ကပီၤကပြုၢ်ပာ်ဒီးဃဲၤဒီးကွၢ်တဝဲ ထိၣ်လီၤခိၣ်လၢပကတဲဘၣ်နီၤ ကၠီၤဝၣ်ဃဲၤန့ၣ် ဘိးထီၣ်ဘိးထီၣ်ဘိးထီၣ်လီၤန့ၣ်ဒီး ကွၢ်တၢ်လၢဟံၣ်ပူၤန့ၣ် ကၠီၤဝၣ်ဃဲၤဆၢထၢၣ်ကွၢ်လီၤဝဲသ့ၣ်န့ၣ်, ဟ့, ဒီးနၤအံၤမ့ၢ်ဂၤလီၤ, ဒီးသးအိၣ်သံၣ်ဘိးပှၢ်ပူၤယါလီၤမုၢ်, နအိၣ်လၢသံၣ်ဘိးပှၢ်ပူၤတဂၤလီၤ နတပျံၤတၢ်အီၤဒီး, ဒီးပျံၤတၢ်ဝဲလဲၣ် မၤတၢ်ဂ့ၤတၢ်ဝါဒီးတၢ်ဂ့ၤတၢ်ဝါဒီး က့ၤထွဲကွၢ်ထွဲပှၤလီၤသု, တဲအါတဲပိၢ်တၢ်တဂ့ၤ ကံၣ်လီၤကံၣ်လီၤကံၣ်လီၤ ကွၢ်ကွၢ်နၤလၢဘျးဘိတၢ် ပှၤလီၤဂာ်ကွၢ်ဝဲကၠီၤဝၣ်ဃဲၤန့ၣ်နီၤ တၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘှီတအိၣ်နီတမံၤဘၣ်နၤဧၢ, ဝဲတၢ်လီၤတူၢ်လီၤဆီဘၣ်တမျးကိးဂၤန့ၣ်ဒီးယ့ၤတဝဲ, ကဲပျဲၢ်လဲၤထီၣ်ကွၢ်ဒ်ထီၣ်မူလီၤမ့ၢ်ချ့ဝဲတဂၤန့ၣ်, လဲၤထီၣ်လၢကၠီၤဝၣ်ဃဲၤဟံၣ်ဘျီနၤ, မူလီၤဝဲကၠီၤဝၣ်ဃဲၤတဝဲ, ကွၢ်ဒီးဖိသၣ်ဖိတဂၤယါလီၤကလီၤ ညါဘီဘီလီၤယ့ၤလီၤနီၤ ခါဆူကၢ်ပှၤတဝဲ, သနာ်က့နၤ တမျးကိးဂၤန့ၣ်နီၤ, ကၠီၤဝၣ်ဃဲၤတၢ်လိၤလၢပုၢ်ဒ့တဝဲ ဒီးဖျီၣ်ပုၢ်ဒ့နအိၣ်တဂၤလီၤဒီး, ဒီးအိၣ်တဂၤလီၤယဲနၤ, ကဲနတၢ်ထူးတၢ်တီၤဘၣ်ဃးနကျိဖိစ့ဖိနီၤ တၢ်မျၢ်ပလဲနၤဧၢ, လၢဂ့ၤလၢဝါအိၣ်ယၤဒီး, လၢဂ့ၤလၢဝါတၢ်ထူးတၢ်တီၤတၢ်မျၢ်ပလဲဒုးအိၣ်ဝဲလဲၣ်, ဝဲအိၣ်လၢသံၣ်ဘိးပှၢ်ပူၤနၤ, ဖံးအီၣ်မၤအီၣ်အိၣ်ဖှီၣ်ယအိၣ်ယၤဒ်လီၤ, ကဲကဲကဲ, နအိၣ်ပှဲၤဂၤလဲၣ်တဲပျးဝဲတဘျီဖိနၤ, သးအိၣ်ဒီးသးမိၢ်ခံဂၤ, နမိၢ်န့ၣ်အိၣ်ဖဲဒၢးပူၤမ့ၢ်ယၤဒီး, မ့ၢ်, ကဲပျဲၢ်လဲၤထီၣ်မူဝဲမိၢ်လံတဝဲ ပှၢ်တဘျီန့ၣ်ဘၣ်တဲလၢဖုၣ်န့ၣ်ဒီး ကၠီၤဝၣ်ဃဲၤအမိၢ်န့ၣ် ဝဲထီၣ်မူလီၤ, ဖိဒိၣ်ဧၢ, ပျံၤတၢ်လံ, ပျံၤဒူပျံၤတၢ်တဂ့ၤနၤ, ကံၣ်လီၤန့ၣ်ကံၣ်လီၤ, ပှၢ်ကၠီၤဝၣ်ဃဲၤအမိၢ်န့ၣ် ကံၣ်လီၤကနီၤနီၤကယုၢ်ယုၢ်နီၤ ဘၣ်တၢ်ကသံမးလီၤယံလီၤ, ကၠီၤဝၣ်ဃဲၤန့ၣ် အိၣ်ဂၢၢ်ဂၢၢ်လီၤ တသီၣ်တသဲဘၣ်နီၤ ကွၢ်ဃီၤဝဲမိၢ်န့ၣ် မိၢ်ဧၢ ဘၣ်ကိၢ်ဘၣ်ဂီၤတဂ့ၤဒီး တဘျီန့ၣ်ဒီး တမျးခိၣ်တဂၤန့ၣ်ဧၢ, မၤသးက့ၤမူၤန့ၢ်ဆူၣ်ဝဲကၠီၤဝၣ်ဃဲၤဒီးမိၢ်ဆၢကတီၢ်န့ၣ်နီၤ ဖီၣ်စၢထီၣ်ဝံၤလံ, ကၠီၤဝၣ်ဃဲၤန့ၣ် တသီၣ်သဲနီတမံၤအိၣ်ဃဲၤထီၣ်တဝဲ, မၤသးလၢကဒွဲၣ်ထီၣ်ဝဲပကတဲမးနီၤ ကၠီၤဝၣ်ဃဲၤဟံၣ်ဆၢကတီၢ်န့ၣ်တဝဲ, ပှၤလၢကဒွဲၣ်ထီၣ်လီၤန့ၣ်ဒၣ်ဧၢ, ပှၤတၢ်တဒုန့ၣ်အိၣ်ဖဲလဲၣ်တဲဘၣ်ဝဲတဝဲ, ပြံဒုဘၣ်တဝဲဒၣ် ဒ်သိးတၢ်အုၣ်ကယိၤပှၢ်န့ၣ် မဲာ်သၣ်အိၣ်မးဂီၤကၠီတဝဲ, ကွၢ်ကၠီၤအိၣ်လီၤတမျးန့ၣ် အိၣ်လၢချၢၣ်ဒ့လိၤန့ၣ် ပှဲၤပှဲၤချၢၣ်ကြၢးပူၤန့ၣ်တဝဲ, ချၢၣ်ဒုဖးဒိၣ်နီၤ တၢ်ဒုန့ၣ်ဒိၣ်န့ၢ်ချၢၣ်ဒံးတဝဲ ညိလီၤဘၣ်နၤ ဖဲတမျးသ့ၣ်တဖၣ်နီၤ အကျါန့ၣ်ဆှါ, ပှၢ်တလီၤဆီဒီးကလံၤအူသ့ၣ်လၣ်အူဝၣ်လၣ်အူဖျိးဘၣ်တဝဲ, မၤဘိဝါတဂၤအံၤနီၢ်ကဲတဂ့ၤ, တၢ်ဒီဖိမိၢ်ခံဂၤနီၤ တဘၣ်မၤဆိမၤဆါတဂ့ၤ, ပလံၤအိၣ်လၢဝဲသ့ၣ်လိၤန့ၣ် ဃဲလီၤက့ၤ, တဘၣ်ဒွဲၣ်အူဒွဲၣ်အီထီၣ်အဟံၣ်တဂ့ၤနၤ ပှၢ်တုၤလၢတမျးခိၣ်တဂၤဒီး ဒီးပျဲၢ်သ့ၣ်တဖၣ်နၤ တုၤလၢထံၣ်ထီၣ်ဝဲဒီး ကၠီၤဝၣ်ဃဲၤနၤ, ဒ်သိးတၢ်ဒုးန့ၣ်ညိလီၤန့ၣ် တဲဝဲ ပှၤတဘျီန့ၣ် နပျံၤတၢ်ဖုးတၢ်နၤဧၢ တီၢ်စံၣ်ပြံပြါဖဲနၤဧၢ တဲဝဲ တနီၣ်ဃဲလီၤက့ၤကၠီၤဝၣ်ဃဲဒီးမိၢ်လၢၤဘၣ်. ကွၢ်ဖဲမုၢ်ထီၣ်တကၠိမုၢ်နုာ်ကၠိနီၤ စံၣ်မ့ၢ်တုၤဖဲလဲၣ်တုၤဘျီ တဲဝဲ တမျးသ့ၣ်တဖၣ်လီၤမၢ်လၢာ်ဘျီနၤ. တဘျီန့ၣ်နီၤ တၢ်တဒုန့ၣ်နၤ က့ၤထီၣ်ဒီးလၢချၢၣ်ခံန့ၣ်နီၤ ကယီကယီကယီလီၤန့ၣ် လီၤမၢ်ဝဲန့ၣ်လီၤ တဲဝဲ. ပှၤတဘျီကၠီၤဝၣ်ဃဲနၤ ကရီဃဲလီၤအလိၤန့ၣ်နၤဧၢ, ဃဲလီၤဝဲအလိၤမတၤဝံၤလၢဒီး ဃဲလီၤက့ၤဝဲအမိၢ်လီၤန့ၣ်နီၤ ဘၣ်ကိၢ်ဘၣ်ဂီၤတဂ့ၤမိၢ်, ပဃုဝဲတၢ်ဂ့ၤတၢ်ဝါဒီးန့ၢ်ဘၣ်တၢ်ဂ့ၤတၢ်ဝါလံမ့ၢ်နီၤ. ကဲ အဝဲအံၤမိၢ် က့ၤထီၣ်အိၣ်ဘှံးအိၣ်သါဒီး ပကမံအိၣ်ဘှံးအိၣ်သါမံဂဲၤက့ၤလီၤ တဲဝဲ. ကၠီၤဝၣ်ဃဲန့ၣ် အမိၢ်န့ၣ်မံတန့ၢ်ဘၣ်နီၤ ထံၣ်ဘၣ်တၢ်လီၤတူၢ်လီၤဆီမံအိၣ်ဘၣ်မံအိၣ်ဒ်န့ၣ် တဲဝဲ. ကၠီၤဝၣ်ဃဲန့ၣ် တီၢ်လီၤကမံကသါကမံကီးကြီ တဲဝဲ. တဘျီန့ၣ်နီၤ တုၤလၢမုၢ်ဆ့ၣ်ဝါလီၤန့ၣ်နီၤ ကၠီၤဝၣ်ဃဲန့ၣ် ကိးသးဒီးမိၢ်ဘၣ်နၢ်ဘၣ်နၢ်နၤ, အဲၣ်ဒိးသ့ၣ်ညါဝဲမ့ၢ်နီၤ, လၢတဝီပူၤန့ၣ်နၤ မတၤဒုးကဲထီၣ်သးလဲၣ်နီၤ, မနၤကမၤသိးတၢ်ကဲၤတပျီဒုးသ့ၣ်ညါလံ, မ့ၢ်တမျးဒွဲၣ်တဝီဧါနီၤ, အဲၣ်ဒိးသ့ၣ်ညါဝဲဒီးက့ၤ တဲဝဲ. တဲလိာ်သးဒီးအမိၢ်ဘၣ်နၢ်ဘၣ်နၢ်နီၤ ထိၣ်လီၤခိၣ်လီၤန့ၣ် က့ၤလီၤဝဲလၢတဝီပူၤန့ၣ် တဲဝဲ. ကၠီၤဝၣ်ဃဲဒီးအမိၢ်န့ၣ်က့ၤလီၤနီၤ, က့ၤ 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 က့ၤနၤ ပှၤကျဲဒုးပျီဒုးနီၤ, တၢ်န့ၣ်လါယဲလီၤကျဲဒုးပျီဒုးလီၤ တဲဝဲ. က့ၤဝဲန့ၣ်ဘျီန့ၣ်နၤ တဘိးတယံၤနီၤ မၤသးဒီးကွၢ်ကၠိဝဲတဝီဒုးဖျါလီၤ တဲဝဲ. နၢ်ဟူဝဲနၤဧၢနီၤ ပှၤမုၢ်လံၤမုၢ်ပှၢ်နၤဧၢ, ဖိလံၤဖိပှၢ်နီၤ ဖိဒံဖိသၣ်နၤဧၢ, ဒ်သိးပကတဲမ့ၢ်နီၤ ဖံသးပှၢ်ဖုသးပှၢ်နၤကသ့ၣ်နၤ ဟီၣ်မးဒီတဝီန့ၣ် တဲဝဲ. ပှၤတဘျီန့ၣ် ကၠီၤဝၣ်ဃဲသ့ၣ်ညါဝဲလံနီၤ မနၤကဒုးကဘၣ်မ့ၢ်တမျးတဖုအတၢ်မၤအၢမၤသီလီၤတံၢ်လံ. ကဲ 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 မိၢ်ဧၢ ပာ်ဆူၣ်နသးအီၤ, သနာ်က့နၤ ပဒူပတဝီအံၤဘၣ်ဒီး မနၤကတမျးဒွဲၣ်ဒၣ် တမျးဟဲတုၤဖဲအံၤဒီး တဲတဘၣ်လီၤယဘၣ်. တဘျီန့ၣ်နီၤ က့ၤလီၤဝဲဘူးထီၣ် ဘူးထီၣ်ဘူးလီၤန့ၣ်နီၤ, ပှၤဟံၣ်သ့ၣ်တဖၣ်နၤဧၢ မ့ၣ်အူကဲၤခုၣ်ထီၣ်နီၤနီၤ, မၤသးလၢဟံၣ်ဆံးသ့ၣ်တဖၣ်န့ၣ် ကဲထီၣ်က့ၤဖးဆါလၢာ်လံ တဲဝဲ. ဘၣ်မနုၤအဃိလဲၣ် ပှၤဒူဖိသဝီသ့ၣ်တဖၣ်န့ၣ်နီၤ ဆ့ၣ်နီၤဟီၣ်နီၤ အဘုအဟုဘၣ်တၢ်ဒွဲၣ်တဲဝဲဒၣ်, သနာ်က့န့ၣ် ဘၣ်ဃးဒီးတၢ်ကူတၢ်ကၤနီၤ ထါတၢ်လုၢ်ဖိနဲၣ်ဖိသ့ၣ်တဖၣ်န့ၣ် ဘၣ်တၢ်ဒွဲၣ်တဲဝဲ. ဘၣ်နီၤနီၤန့ၢ်က့ၤဝဲတဝံတဝးအိၣ်တနီၤနီၤ ဆ့ၣ်နီၤဟီၣ်ဝဲနၤတဂၤတဂၤတဲဝဲ. ကၠီၤဝၣ်ဃဲနီၤ က့ၤလီၤဝဲနၤ တဝီသးပှၢ်န့ၣ် မဲာ်တမုာ်နါတမုာ်ဘၣ်, မဲာ်သၣ်လီၤဝါလၢပျီၢ်တဲဝဲ. ကွၢ်ကၠိဒၣ်လၢမုၢ်ထီၣ်တခီထံၣ်ဝဲ ကၠီၤဝၣ်ဃဲဒီးမိၢ်ဟဲလီၤဘျီန့ၣ် ဂဲၤထီၣ်မၤရီနၤ. ဟ့ ဒီးဝဲကလီၤလီၤန့ၣ်န့ၣ် ကၠီၤဝၣ်ဃဲဒီးမိၢ်ဟဲက့ၤလံတဲဝဲ. ကၠီၤဝၣ်ဃဲဒီးမိၢ်ခံဂၤတဘၣ်နီတမံၤလဲၣ်နၤ, ပှၤတဝီသးပှၢ်လီၤကမၢကမၣ်လီၤယနၤဧၢ. ကိးထီၣ်သးပှၤဒူဖိတဝီဒီး ကၠိစိၤလီၤဝဲနီၤ ကၠီၤဝၣ်ဃဲဒီးမိၢ်ခိၣ်လီၤန့ၣ်တဲဝဲ. ကၠီၤဝၣ်ဃဲန့ၣ် က့ၤလီၤဝဲဘူးထီၣ်ဘူးထီၣ်နၤ. ဖါတံၢ်ဧၢ, ကဲထီၣ်သးမနၤကနၤဧၢ, ဒီးသးတသ့ၣ်ညါဆိလီၤယဘၣ်နၤ, မ့ၢ်သ့ၣ်ညါဆိဒုးနၤဧၢ, တိစၢၤမၤစၢၤသုဒီးချုးတၢ်တၢ်လီၤနၤ. အဝဲတသ့ၣ်ညါဆိဘၣ်မ့ၢ်နီၤ. တသုတၢ်အံၤဒီးကလီၤကလီၤ, ဟံၣ်ဃီနၤ တမျးသ့ၣ်တဖၣ်ဒွဲၣ်လၢာ်လံမုၢ်. တဲတဘၣ်လီၤဝဲဖိဒိၣ်ဧၢ, ဒီးတမျးဒီးနုာ်လီၤတဝီပူၤဒီး ပပိာ်မုၣ်တကွၢ်နၢ်တပလီၢ်သူၣ်ပလီၢ်သး ဘၣ်လၢမံၤမုာ်ဆၢကတီၢ်အံၤဒီး ဃ့ပတၢ်ထူးတၢ်တီၤကျိၣ်ဖိစ့ဖိသ့ၣ်တဖၣ်အိၣ်ဒီးပဟ့ၣ်အီၤလၢာ်လံ. ဒွဲၣ်ပၠးဒီးပဟံၣ်ပဃီဒီးဘုပဟုဒ့ၣ်, တၢ်နးဒီးနးညါတပှၢ်တၢၢ်ဒ်အံၤ မၤက့ၤဒ်လဲၣ် ဖိဒိၣ်တၢ်အံၤ. ကဲ မ့မ့ၢ်ဒ်န့ၣ် ဘၣ်ကိၢ်ဘၣ်ဂီၤတဂ့ၤမ့ၢ်နီၤ, ကၠီၤထီၣ်က့ၤသုဘုချံဟုချံ, ဒ်သိးခုၣ်ခိၣ်နွဲၣ်ခိၣ်နီၤ တၢ်ဖိတၢ်ဒံးလၢအရ့ဒိၣ်ရ့ဒိၣ်သ့ၣ်တဖၣ်န့ၣ် တလိၣ်လီၢ်ကီလီၤမ့ၢ်နီၤ, က့ၤထီၣ်အိၣ်က့ၤတသးလၢချၢၣ်တခိၣ်န့ၣ်နီၤ မုၢ်ထီၣ်တခီန့ၣ် သူၣ်လီၤက့ၤတၢ်အိၣ်တၢ်ဆိးလီၢ်ဒူတဝီသီဖဲန့ၣ်, ဘၣ်ဃးလၢတၢ်အၢတၢ်သီန့ၣ် တဘၣ်သုနီတဘျီလၢၤဘၣ်. နာ်အီၣ်သးမ့ၢ်ဖါတံၢ်နီၤ, ဘၣ်ကိၢ်ဘၣ်ဂီၤတဂ့ၤ ပာ်ဆူၣ်တသး ကိးထီၣ်သးကဲ ပကက့ၤထီၣ်လီၤတဲဝဲ. တဘျီန့ၣ်နီၤ တုၤလၢတဝီသးပှၢ်နီၤ လူၤတဲကျၢၤဘၣ်က့ၤဝဲပှၤဒူဖိတဝီနီၤ ကနၣ်ဝဲကၠီၤဝၣ်ဃဲကလုၢ်လီၤန့ၣ်တဲဝဲ. ကိးထီၣ်လီၤသးနီၤ ဒီးဒံၣ်ဒီးဖိသူၣ်ကံသးပှၢ်နၤ သံတသံဘၣ်နီတဂၤဒီးယဘၣ်တဲဝဲ. ကၠီၤထီၣ်က့ၤဝဲခုၣ်ခိၣ်နွဲၣ်ခိၣ်နီၤ ဟုဘ့ၣ်ဟုသးနၤ ဟုထိၣ်ဖိဆီဖိနၤလၢအိၣ်တ့ၢ်သ့ၣ်တဖၣ်န့ၣ်နၤ မူထီၣ်ဝဲ, ပကတဲမ့ၢ်နီၤ ပိာ်ထီၣ်ဝဲကၠီၤဝၣ်ဃဲဟံၣ် ကၠီၤဝၣ်ဃဲအခံန့ၣ်ဒီတဝီတဲဝဲ. တဘျီန့ၣ်ဒီး ကၠီၤဝၣ်ဃဲနီၤ က့ၤထီၣ်တုၤလၢတၢ်လီၢ်တၢ်ကျဲလီၤန့ၣ်နီၤ လဲၤပရၢပစၢၢ်ဝဲတဝီသးပှၢ်တၢ်လီၢ်တၢ်ကျဲဒီးတဲဝဲ. တဘျီန့ၣ်စးထီၣ်ဝဲန့ၣ်နီၤ ဆီလီၤဝဲတၢ်အိၣ်တၢ်ဆိးအလီၢ်တဲဝဲ. ဆီလီၤဝဲတၢ်အိၣ်တၢ်ဆိးအလီၢ်နီၤ တတီၤဘၣ်တတီၤ တတီၤဘၣ်တတီၤနီၤ ကျီပျီဖဲးအီၣ်ဃုာ်ဖဲးအီၣ်သံၣ်တဲဝဲ. တဘျီန့ၣ်နၤ ကၠီၤဝၣ်ဃဲန့ၣ်နီၤ ဒ်သိးပှၤဒူဖိတဝီဖိနီၤ ကအီၣ်ဘၣ်အီဘၣ်အဂီၢ်န့ၣ် ကၠီၤဝၣ်ဃဲတဲထီၣ်ဝဲဒ်လဲၣ်. ကဲ တဝီသးပှၢ် နသုမၤအီၣ်ဃုာ်သီသီဒ်န့ၣ် တအီၣ်ဘၣ်တအီဘၣ်လၢဘျဲဘျဲအီၤနီၤ ကဘၣ်အီၣ်တးကပီၤဒုးအိၣ်တနီၤလၢၤ. အဝဲအံၤ ဒုးအီၣ်သဲးသးလိၤနီတနွံနီၤ ဒ့ၣ်ဖိညၣ်ဖိ ဘၣ်ဃးလၢတၢ်အီၣ်တၢ်အီနီၤ အီၣ်တဂ့ၤ. မ့ၢ်တၢ်အီၣ်တၢ်အီဝဲလဲၣ်နီၤ တၢ်သွံၣ်တၢ်သွံၣ် ဘၣ်ဃးလၢတၢ်ဖံးတၢ်ညၣ်အီၣ်တဂ့ၤ. သနာ်က့န့ၣ်နီၤ ပာ်သုသး ပကတဲမးလၢကစဲကစီမ့ၢ်နီၤ အိၣ်ယိယိဘျၢဘျၢ. သနာ်က့န့ၣ် အဝဲဒီးတၢ်လီၤတူၢ်လီၤဆီဒီးတၢ်လီၤလးကအိၣ်ထီၣ်လီၤနီၤ. တဘျီန့ၣ်နီၤ တဝီသးပှၢ်န့ၣ်နၤ တဲကျၢၤဝဲဒူဖိတဝီဒီးလံတဲဝဲ. ခဲန့ၣ်မ့ၢ်ဘၣ်တဲလၢဖုန့ၣ်နီၤ တုၤလၢပှၤဒုးဝဲသဲးသးလိၤတနွံနီၤ မ့ၢ်ဘၣ်တဲန့ၣ်နၤ ဝံၤဝဲလီၤန့ၣ်တဲဝဲ. ကၠီ ကၠီၤဝါဃဲၤတဲလီၤကဲ ဖဲနသုမၤအီၣ်ဘုမၤအီၣ်ဟုတနံၣ်ညါနီၤ အီၣ်တယံာ်ဘၣ်နာ်က့သ့ၣ်န့ၣ် လဲၤထီၣ်လၢကလံၤစိးတက့ၢ်န့ၣ်မ့ၢ်နီၤ လဲၤကွၢ်ဖဲန့ၣ် နသုကထံၣ်ဘၣ်ဃုာ်တလီၢ်နီၤ. ဃုာ်တလီၢ်န့ၣ်နီၤ ကွၢ်ဖဲကိးလၢာ်ကိးလၢာ် ကွၢ်ဖဲဝံန့ၢ်ဝံန့ၢ် တလိၣ်လီၤပာ်ဘၣ်မ့ၢ်နီၤ တၢ်လီၤတူၢ်လီၤဆီကအိၣ်လီၤ. ကၠီၤဝါဃဲၤတဲဝဲဒၣ်န့ၣ်လီၤန့ၣ် အ့ဟ့ၣ် ဖိသၣ်ဂၤတဲဒၣ်လၢ်လဲၣ်နၤ ပှၤဘၣ်နီၢ်နီၢ်ဒီးနာ်အီၤနီၤ ပှၤဘၣ်နီၢ်နီၢ်ဒီးတနာ်အီၤဘၣ် တဲဝဲ. သနာ်က့ကၠီၤဝါဃဲၤန့ၣ် ကွၢ်လီၤဝဲလၢပှၤနာ်အီၤသ့ၣ်တဖၣ်န့ၣ် သ့ၣ်ညါဝဲလီၤ. ပှၤတနာ်အီၤသ့ၣ်နၤန့ၣ် သ့ၣ်ညါဝဲလီၤ တဲဝဲ. တဘျီန့ၣ် မ့ၢ်ဘၣ်တဲလၢဖုၣ်န့ၣ်နီၤ တုၤလၢပှၤမၤဘုမၤဟုဝံၤနီၤ လဲၤပူၤကသးဖးအံၤဝဲယါတဲဝဲ. ပှၤကိးဘုကိးဟုလီၤန့ၣ်နီၤ ပှၤကိးဘုကိးဟုတဝ့ၤလၢာ်လံ. သနာ်က့န့ၣ်နၤ ပှၤကထီၣ်သံကွၢ်သံဒိးဝဲကၠီၤဝါဃဲၤဒ်နီၤ ပှၤကညီလၢနာ်အီၤဝဲကၠီၤဝါဃဲၤသ့ၣ်တဖၣ်န့ၣ်ဝဲ လဲၤထီၣ်ဝဲဒီးကၠီၤဝါဃဲၤ ကၠီၤဝါဃဲၤအိၣ်န့ၣ်မ့ၢ်နီၤ တဲပျးဝဲကၠီၤဝါဃဲၤလီၤန့ၣ် ကၠီၤဝါဃဲၤန့ၣ် ဘံၣ်လီၤမဲာ်ကယီကယီနၤ နဲၣ်ဃီၤကၠိတၢ်ဒ်သိးနီၤ ပျးဝဲဒၣ်ဒူဖိတဝီဖိနီၤ တဲပျးပူၤလၢညါတဲဝဲ. ပှၤကိးထီၣ်လီၤသးနၤဧၢ နလဲၤထီၣ်ဒီဒူၣ်ဒီထၢဒီးယလီၤတဲဝဲ. လဲၤထီၣ်ဝဲန့ၣ်နၤဧၢ ထီၣ်တလူၢ်လီၤတကွၢ်လီၤတဲဝဲ ပှၤဒူတဝီတၢ်လီၢ်တီၤလဲၤတုၤနီတဘျီဘၣ်. ကွၢ်ဃီၤဝဲန့ၣ် နအိၣ်အံၤဒီးထံၣ်ဝဲဃုာ်တလီၢ်န့ၣ်တအံၣ်ဘၣ်တဲဝဲ. ပှၤဘုန့ၣ်သၣ်ချံဂ့ၤမး နဘုလဲလဲတဲဝဲ. ပှၤတဘျီန့ၣ်နီၤ ကၠီၤဝါဃဲၤန့ၣ်နီၤ ပှၤပတြီၤဒ်အံၤဒ်ဒိၣ်လီၤတဲဝဲ. ဝၢ်လီၤကိးလံနၤဧၢ တနံၤဘၣ်တနံၤ တသီဘၣ်တသီနီၤ ဘၣ်နီၢ်နီၢ်ပာ်ဖှိၣ်ပာ်အိၣ်နီၤယံၤ. ကဲ အဝဲန့ၣ်နီၤ ဝံၤဝဲတဲဝဲလံနီၤ သနာ်က့န့ၣ် ပှၤကညီလၢအဲၣ်ဒိးဃုဝဲတၢ်ဂ့ၤတၢ်ဝါဒ်သိးသးအံၤမ့ၢ်နီၤ မ့ၢ်အါထိးစံးတယါဒီးန့ၣ်လီၤ ဃုတၢ်ဂ့ၤတၢ်ဝါန့ၣ်လီၤ. သနာ်က့န့ၣ် မ့ၢ်နအီၣ်တၢ်သွံၣ်တၢ်သွံတၢ်ဖံးတၢ်ညၣ်ဝဲန့ၣ် အဂ့ၤတၢ်တၢ်လီၤမ့ၢ်နီၤ. အဝဲကွၢ်လၢနသုကစၢ်သူၣ်ကစၢ်သးလီၤ တမ့ၢ်သးမၢနံၣ်ဆိၣ်နသုဘၣ်. ကၠီၤဝါဃဲၤလူၤတဲကျၢၤဝဲပှၤဒူတဝီမတၤဝံၤလီၤန့ၣ်တဲဝဲ ပှၤဘၣ်နီၢ်နီၢ်န့ၣ် လီၤပာ်ဒီးအိၣ်တနီၤလီၤယံၤတဲဝဲ. ကလဲၤထီၣ်ကွၢ်ဝဲလၢကၠီၤဝါဃဲၤနီၤ နဲၣ်ပျးဝဲဒူတဝီကိးဘုအလီၢ်န့ၣ် ဘၣ်မနုၤဃိလဲၣ်နီၤ မ့ၢ်ကအိၣ်ဒံးဧါဒီး ဘၣ်နီၢ်နီၢ်နီၤ လဲၤထီၣ်ကွၢ်စုကွၢ်လံၤတၢ်နၤ လဲၤထီၣ်ဝဲတုၤလီၤန့ၣ် ကွၢ်လီၤဝဲန့ၣ် တဲဝဲဒၣ် ထံၣ်တၢ်နီတမံၤလၢၤဘၣ်. ထံၣ်ဝဲဃ့မဲလဲလဲတဲဝဲ. ဃ့မဲနီၤ ပှၤဘၣ်နီၢ်သ့ၣ်ညါလီၤနီၤ ဃ့မဲသိးပှၤတံၤနီၣ်ခွဲသိသ့ၣ်တဖၣ်တဲဝဲ. ဃ့မဲဒီလူၤတဲဝဲ ကလံၤအိၣ်ဒီးနၤ ဃ့မဲသ့ၣ်တဖၣ်နၤဧၢ ဘျ့ၣ်မးဟိနၤ အိၣ်ဝဲလဲၤထီၣ်ကွၢ်တၢ်သ့ၣ်တဖၣ်အံၤနၤဧၢ လီၤဘှံးလီၤတီၤနၤ ကိာ်ပူၤအီၣ်မးဒီးယ့ၢ်လီၤတဲဝဲ. ဖိဒိၣ်ကၠီၤဝါဃဲၤမ့ၢ်လီၤတၢ်သူတၢ်ပိၤဧါဒီးတဲတဘၣ်ဘၣ်နၤ. ဒီးဖဲအဃုာ်လီၢ်ဟဲကိးဘုဒီးဘုဒီး အံၤဒီးဟဲထီၣ်ကွၢ်ဒီးဘုတအိၣ်လၢၤနၤ အိၣ်န့ၣ်ဃ့မဲလဲလဲတဲဝဲ. ပှၤဘၣ်နီၢ်နီၢ်နၤ မၤသးသ့ၣ်ညါဝဲလံနီၤ ကၠီၤဝါဃဲၤမ့ၢ်လီၤတၢ်သူတၢ်ပိၤလီၤ. သနာ်က့ပအီၣ်ပအီတယၢဘၣ်အဃိန့ၣ် သူၣ်ကညီၤသးကညီၤဘၣ်ပှၤအဃိန့ၣ် လုၢ်အီၣ်လုၢ်အီဘၣ်နီၤ. တ့လီၤသးဘၣ်နၢ်ဘၣ်နၢ်နၤ ထိးလီၤခိၣ်လီၤန့ၣ် ဟဲက့ၤလီၤတဲဝဲ. ဟဲက့ၤလီၤန့ၣ်နၤ ပှၤယံာ်ထီၣ် ယံာ်ထီၣ်ယံာ်ထီၣ်လီၤန့ၣ်တဲဝဲ. ပှၤဒူဖိတဝီသ့ၣ်တဖၣ်နၤ နာ်အီၣ်ဝဲကၠီၤဝါဃဲၤဒီတဝီလီၤန့ၣ်တဲဝဲ. တဘျီန့ၣ်တအီၣ်ဝဲ တၢ်သွံၣ်တၢ်သွံနီၤ ဒ်သိးတၢ်ဖံးတၢ်ညၣ်လီၤဘၣ်တဲဝဲ. ဃုဝဲတၢ်ဂ့ၤတၢ်ဝါဒီတဝီနီၤ ဃုဝဲတၢ်ဂ့ၤတၢ်ဝါဒီတဝီလီၤန့ၣ်တဲဝဲ. တဘျီန့ၣ်ဒီး အဝဲသ့ၣ်တဝီန့ၣ်လီၤတူၢ်လီၤဆီလီၤက့ၤတဲဝဲ. ဒ်သိးပကတဲမးနီၤ တၢ်ဆူးတၢ်ဆါတအိၣ်ဘၣ်တဲဝဲ. တၢ်သံတၢ်ပှၢ်တအိၣ်လၢၤဘၣ်တဲဝဲ. ပှၤသးပှၢ်ထီၣ်ဒီးတအိၣ်ဒီးယ့ၢ်ဘၣ်တဲဝဲ. ပှၤညၣ်ဘီၣ်လီၤဒီးတအိၣ်ဒီးယ့ၢ်လၢၤဘၣ် အိၣ်လီၢ်လီၢ်တဲဝဲ. ပှၤပူၤကွံာ်သးမ့ၢ် 2 နံၣ်ဧါ 3 နံၣ်ဧါနၤဧၢ ဘၣ်နီၢ်နီၢ်လီၤကမၢကမၣ်တဲဝဲ. တဘျီန့ၣ်နီၤ တုၤလၢနၤတၢ်လီၤကမၢကမၣ်ကဲထီၣ်သးန့ၣ်လီၤန့ၣ်တဲဝဲ. ကၠီၤဝါဃဲၤန့ၣ်နီၤ လဲၤလီၤလၢတဝီပူၤနီၤ တဲကျၢၤဘၣ်ဝဲတဝီသးပှၢ်ဒ်လဲၣ်. အဝဲအံၤနီၤ ကတဲကျၢၤဘၣ်သုကိးဂၤဒဲးလီၤနီၤ တဝီသးပှၢ် ပှၤဒူဖိတဝီကိးနံၣ်နီၢ်ဂၤဒဲးမးနီၤ. ပတဝီအံၤ ကဲထီၣ်က့ၤတၢ်သူတၢ်ပိၤတဝီလံ. ပှၤဟဲမးနီၤ ဃုအီၣ်ဃးအီၣ်တၢ်မ့ၢ်ဂ့ၤတဝီဂၤ, ပှၤပကတဲမးနီၤ ဒ်သိးပှၤမိၤဆိမ့ၢ်ဂ့ၤ, ဒ်သိးပှၤလ့ၣ်ထီၣ်လ့ၣ်လိၤမ့ၢ်ဂ့ၤ, မ့ၢ်ဟဲခီလီၤဖဲပဒူပတဝီပူၤအံၤ ပထံၣ်အီၤလီၤမးနီၤ သနာ်က့တထံၣ်ပှၤဘၣ်. ကထံၣ်ဝဲပတဝီဒ်သိးပှၤဖးဒိၣ်ဖိတဘ့ၣ်လီၤ. သနာ်က့ချၢခိၣ်နီၤ ကထံၣ်ဝဲလီၤ. သနာ်က့န့ၣ် ပှၤကညီလၢအမဲဂ့ၤအမဲဝါ သူၣ်မဲဘျၢသးမဲဘျၢန့ၣ် နသုကွၢ်န့ၣ် သုကသ့ၣ်ညါဘျီဃီလီၤမးနီၤ. သနာ်က့ပတဝီအံၤ ကဲထီၣ်တၢ်သူတၢ်ပိၤလံ. အဝဲအံၤနီၤ ဘၣ်ဃးလၢတၢ်သူတၢ်ပိၤခွဲးဘၢက့ၤဝဲလံနီၤ. ကၠီၤဝါဃဲၤန့ၣ်နၤ တဲပျးဝဲတတီၤတတီၤတတီၤနီၤ, တဆီတဆီနၤ တုၤလၢကတၢၢ်ကတၢၢ်လီၤန့ၣ်နီၤ, က့ၢ်ဃဲၤဒီးက့ၤတဲဝဲဒၣ်. ပှၤဘၣ်တနံၤနီၤ ဘၣ်တနံၤနၤဧၢ ဒီးကျိပူထီၣ်ဝဲတခိၣ်တဲဝဲ. ကျိပူထီၣ်ဝဲတခိၣ်န့ၣ်နီၤ လီၤဒၣ်လၢတဝီလၢ်ကီ လီၤဒၣ်လၢအဝဲသ့ၣ်တဝီလီၢ်လံၤ သီၣ်ကၠိတဲဝဲ. ပှၤတဘျီန့ၣ်နီၤ ကျိသီၣ်ဝဲတထံၣ်လီၤန့ၣ်နၤ တဝီသးပှၢ်တဝီဒူတဝီကၠီၤဝါဃဲၤနၤ ကနၣ်ဝဲ အ့ၣ်ဒီးကျိပိၢ်တခိၣ်မုၢ် တဘျီန့ၣ်နီၤ မၤသးဟဲဝဲဘူးဒီး ဘူးလီၤန့ၣ် ကျိပိၢ်ထံၣ်ဒီးဘူးလီၤတကူာ်တဲဝဲ. တဘျီန့ၣ်နီၤ ကွၢ်ကၠိဝဲလၢအယံၤန့ၣ်တဲဝဲ, တၢ်ဟိမိၢ်နၢၤစံၣ်တဒုတဲဝဲ. တၢ်ဟိမိၣ်နၢၤကံၣ်တဒုန့ၣ်နီၤ ပှၤဒၣ်ဖံးဒၣ်ညၣ်နၤဧၢ ထီၣ်ထီၣ်မီမီတဝဲ, ပှၤလၢလီၢ်ခံန့ၣ်နၤဧၢ ကွၢ်ဝဲန့ၣ်, တၢ်ဟိမိၣ်နၢၤတဒုန့ၣ် ခီၣ်ဘၣ်ဒိတဝဲ, ခီၣ်ဘၣ်ဒိလီၤနၤ, ပှၤကွၢ်ဃီၤဝဲပှၤလူၤတၢ်တဂၤန့ၣ်တဝဲ ကၠီၤဝဲဒီးကျိတံၤလီၤတခိၣ်တဝဲ ပှၤတၢ်ဟိမိၣ်နၢၤန့ၣ် စံၣ်ဝဲတူကျဲ, တူကျဲ တူကျဲနီၤ, တဘျီန့ၣ်နၤဧၢ ကၠီၤဝါဃဲၤနၤ တဲထီၣ်ပှၤဒူဖိတဘီန့ၣ်, ကဲမၤစိာ်နီၤကဲတဂ့ၤနီၤ ကခွဲးဘၢက့ၤဝဲတၢ်ဒုဒံးတဝဲ, ဘၣ်ဃးလၢတၢ်ဟိမိၣ်နၢၤဒုဒံး, နုာ်လီၤဖဲကၠီၤဝါဃဲၤချၢၣ်တခိၣ်န့ၣ် တဘိဒံးယဲလီၤန့ၣ်နီၤ, တၢ်န့ၣ်လီၤဂာ်ဒ်သိးကအိၣ်ခူသူၣ်သးဖဲချၢၣ်ခီၣ်ထံးလီၤတဝဲ, အဝဲဒၣ်တၢ်ဟိမိၣ်နၢၤဒုန့ၣ် ထံၣ်ထီၣ်ကၠီၤဝါဃဲၤလီၤန့ၣ်နီၤ ပှၤသ့ၣ်ညါဝဲလီၤ ပှၤသူပှၤဖိးန့ၣ်တဝဲ, ကၠီၤဝါဃဲၤကွၢ်လီၤ, ဘၣ်ကိၢ်ဘၣ်ဂီၤတဂ့ၤ တၢ်ဟိမိၣ်နၢၤ, သးကမၤဘျါက့ၤနၤမးနီၤ, သနာ်က့န့ၣ် အိၣ်ခူသူၣ်အိၣ်ခူလံာ်ကၠိဖဲတကၠိတလီၢ်, ပှၤမၤသးသိးမီၤဆိဝဲနီၤ, တထံၣ်ဝဲတၢ်နီတမံၤဘၣ် ထံၣ်ဝဲပှၢ်ဖးဒိၣ်တဘ့ၣ်ဒီးချၢၣ်ခိၣ်လီၤ, ချၢၣ်တခိၣ်နာ်က့သ့ၣ်န့ၣ်နီၤ, ဘၣ်ဒီးတၢ်ဟိမိၣ်နၢၤဒုန့ၣ် က့ၤဝဲလီၤဖဲလီၤတဝဲ လၢအသးကံၢ်ပူၤန့ၣ်မးနီၤ, တၢ်ဟိမိၣ်နၢၤဒုဒု လီၤဘှံးလီၤတီၤလံ, ကိးဖဲချၢၣ်ဖးဒိၣ်ခိၣ်န့ၣ် ချၢၣ်ဃံလၢမုၢ်ထီၣ်တခီလီၤတံၢ်လံ, ပှၤတဘျီန့ၣ်နီၤ, အဝဲန့ၣ်ဟးသီၣ်ဒိၣ်ဒိၣ်တဘူၣ်ဘၣ်တဝဲ, ဖီထီၣ်ဝဲအတီၢ်ပျိၢ်န့ၣ်မးနီၤ, ကစုကစုကစုလီၤန့ၣ်နီၤ, ပှၤလဲၤဃီၤဝဲဘူးထီၣ်, ဘူးထီၣ်ဘူးထီၣ်တဝဲ တၢ်ဟိမိၣ်နၢၤဒုဒု အိၣ်ဖဲဒုလီၤတံၢ်လံနၤ ဆိကမိၣ်ဝဲနၤ, သနာ်က့နၤ တထံၣ်ဝဲတၢ်စံၣ်ဃၣ်ဃၢၤဒုနီတကၠိၢ်ဘၣ်အိၣ်ဖဲလီၤ, လဲၤပကၠီၤဝဲဘူးထီၣ်ဘူးထီၣ်နၤဧၢ တဝဲ ကွၢ်ဝဲလၢချၢၣ်လီၢ်ခံန့ၣ်နီၤ, လၢချၢၣ်ပကတဲမးနီၤ အဝၢ်ကီတပၤန့ၣ် ထံၣ်တၢ်နီတမံၤဘၣ်တဝဲ, ဒီးကလီၤကလီ တၢ်ဟိမိၣ်နၢၤဒုဒီး စံၣ်ဖဲဒီး လဲၤအိၣ်ဖဲလီၤ, ဟးဃုလဲၤလိၤနီၤ ဃုတဘၣ်ဘၣ်တဝဲ, ဟးဃု, ဟးဃု ဟးဃုနီၤ, ပှၤဒူဖိတဝီဖိန့ၣ်နီၤ ထံၣ်အီၤဒီတဝီ, မီၤဆိတဂၤနီၢ်ကီၢ်န့ၣ် နုာ်လီၤဘၣ်လၢတဝီပူၤလံတဝဲ, သနာ်က့လၢအဂီၢ်တကဲဒၣ်ပှၢ်ဒီဘ့ၣ်လီၤတဝဲ, မၤသးလၢကၠီၤဝါဃဲၤဒီးပှၤဒူဖိတဝီန့ၣ် ကွၢ်ထံၣ်ဝဲမီၤဆိတဂၤတဂၤနီၤ, မၤသးတတဲတၢ်နီတဂၤဘၣ်နၤဧၢ, တၢ်ထံၣ်အီၤဝဲဒ်န့ၣ်တဝဲ မီၤဆိတဂၤသးအ့န့အီၤယနၤ, တၢ်ဟိမိၣ်နၢၤဒုဒီးသးလူၤဖဲအံၤဒီး ချၢၣ်လီၢ်ခံဒီး အိၣ်အခီမုၢ်ထီၣ်တက့ၢ်ဒီးထံၣ်လဲၣ်နၤဧၢ, လူၤကွၢ်တၢ်ယၢ်ခီ, ယၢ်ခီယၢ်ခီနၤ, တဘျီန့ၣ်နီၤ မၤတဘၣ်လီၤယဲၢ်ဘၣ်နၤဧၢ, ဃုခးအီၣ်တၢ်ဖဲန့ၣ်နၤဧၢ လူၤဝဲတဘၣ်လီၤန့ၣ်တဝဲ, ထိၣ်လီၤခိၣ်နၤ လီၤတၢ်လၢကီတပၤလီၤတဝဲ လီၤ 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 လီၤနၤ ပှၤတဘျီန့ၣ်နၤဧၢ ကလံၤန့ၣ်အူထီၣ်ဝဲကဖီ, ကဖီကဖီနီၤ, တၢ်မီၤဆိလၢညါဒီး တၢ်သ့တၢ်ဘၣ်အိၣ်ဒီးက့တကဲးတမှဲနၤ, တဘျီန့ၣ်တၢ်မၤဘၣ်သးလၢ တၢ်ဟိမိၣ်နၢၤဒုအံၤ အိၣ်ဒီးကစၢ်သု, မ့ၢ်တအိၣ်ဒီးကစၢ်ဘၣ်ဒု ဘၣ်ဒီးဒု အိၣ်ဖဲချၢၣ်လီၢ်ခံဝၢ်ခီမုၢ်ထီၣ်တက့ၢ်လီၤ, တဖျဲးဒ်သိးကံၣ်နီၤ, နီတကၠိၢ်ဘၣ်နၤ, သးလဲၤကွၢ်ဖဲန့ၣ်ထံၣ်ဘၣ်ဟဲလီၤတူၢ်လီၤဆီလီၤက့ၢ် မီၤဆိအသ့ၣ်ညါဝဲလၢအိၣ်ဒီးကစၢ်လီၤ လူၤချုးဝဲမးနီၤ သနာ်က့န့ၣ် မၤတဘၣ်လီၤက့ၢ်ဘၣ်, မီၤဆိတဂၤန့ၣ်နီၤ ထိၣ်လီၤခိၣ်က့ၤလီၤဒၣ်လၢတဝီလၢ်ခီလီၤတဝဲ, တဘျီန့ၣ်က့ၤလီၤတဝဲ တဘျီန့ၣ်က့ၤ, က့ၤက့ၤနၤ, ကွၢ်ကၠိဝဲလၢအယံၤနၤဧၢတဝဲ, အုၣ်ဒီးကလီၤကလီၤ ထံၣ်လၢတဝီလီၢ်လံၤတၢ် ကဲထီၣ်သးနီၤ ဒ်သိးမ့ၣ်အူအီၣ်ဝဲတဖျၢၣ်တဝဲ, သနာ်က့တဝီပူၤဒုခဲထီၣ်လံနၤဧၢ, နီၣ်ထီၣ်နီၤ သံၣ်ထီၣ်ဝၣ်ထီၣ်ထီၣ်ကယီလံတဝဲ ပှၤမီၤဆိဝဲနီၤ ထံၣ်ထီၣ်ဝဲတၢ်လီၤတူၢ်လီၤဆီလီၤန့ၣ်နီၤ ဝံထီၣ်ဝဲပကတဲမးကျိပံပာ်ခိၣ်န့ၣ်ဃဲဃဲ, တဘျီန့ၣ်နၤ လူၤစၢ်ကွၢ်ဝဲတဝီန့ၣ် ယၢ်ခီ, ယၢ်ခီ ယၢ်ခီနၤ, တဝီလၢကဲထီၣ်သးဒ်လဲၣ်, မ့ၣ်အူကဘၣ်အီၣ်ဝဲတဝီဒီတဖျၢၣ်နီၤ သနာ်က့တပူၤဝံၤဒီးပူၤဝံၤဖးယံာ်လံ, တုၤလၢဆံဖိကွံသဲးနီၣ်တၢၢ်မံၤသဲးထီၣ်ဝဲဒၣ်ဖဲတဝီဒု ဘၣ်ဒီးဒုပှၤသ့ၣ်တဖၣ်အံၤနၤ မ့ၢ်ကလဲၤအိၣ်ဖဲလဲၣ်, မ့ၢ်ကတုၤဖဲလဲၣ်ဒုတဲတဘၣ်ဘၣ်နၤဧၢ, မီၤဆိန့ၣ်ကွၢ်ဝဲမုၢ်နီၢ်နီၢ်န့ၣ် အီၣ်တၢ်လၢတၢ်ဒွဲၣ်ဝဲတဝီနီၤ ဒ်သိးအိၣ်ယဲအံၤန့ၣ်, ပှၤဒူဖိတဝီဖိပှၤကၠိၣ်နၤ ပှၤသံပူၤနာ်က့ထံၣ်လီၤယဲဘၣ်, ဘၣ်ကဒီးတမျးတၢ်ဖံးတၢ်မၤနီၤ, မ့တမ့ၢ်ဘၣ်တဝီဖျၢၣ်ကဲထီၣ်သးမံၤမံၤဧါနီၤ, မီၤဆိန့ၣ်ထံၣ်ယၤဝဲတဘၣ်လီၤတံၢ်လီၤဆဲးဘၣ်တဲဝဲ, ဆ့ၣ်နီၤအိၣ်ဘှံးအိၣ်သါဝဲဒၣ်ဖဲပကတဲမးနီၤ, တဝီပူၤန့ၣ်နၤဧၢ, အီၣ်ဝဲဒၣ်ပကတဲမးနီၤ မီၤထူနၤဧၢ, ဖဲဆံဖိကွံနီၤဒီးနီၣ်တၢၢ်မံၤမဲထီၣ်ကျါန့ၣ်တဲဝဲ, ဆ့ၣ်နီၤဖဲန့ၣ်ဃဲဃဲနၤ, အီၣ်ထီၣ်မီၤထူတဖ့ဖိလီၤနၤ တဘျီန့ၣ်နၢ်ဟူလၢဖိသၣ်ဖိနီၤ သးစၢ်နီၤ မၤသးဒ်သိးအနံၣ်နီၤ 20 ဘျဲၣ်ဘျဲၣ် ဘီ 30 န့ၣ် ကိးတၢ်တဂၤတဲဝဲ, ဧၢ ဖါတံၢ်, ဧၢ ဖါတံၢ်, ဒီးမၤကိးတၢ်လီၤ, ကွၢ်ဃီၤဒ့နီၤ ထံၣ်လၢပှၤကူပှၤကၤတၢ်ဝါတဂၤတဲဝဲ, ခိၣ်ဆူၣ်ဖးထီ ကါဆူၣ်ဖးထီနီၤ သနာ်က့နၤမ့ၢ်သးပှၤသးစၢ်ဖိလီၤတဲဝဲ, ဝံၤဒီးမီၤဆိနၤနၤဧၢ တအီလီၤမီၤကျိလီၤနၤဧၢ ကွၢ်ထံဝဲဒၣ် ဖးဝၣ်ဃဲၤနီၤ ကဲဒၣ်ဖးဝၣ်ဃဲၤတဲဝဲ, ကွၢ်ထံဝဲဖးဝၣ်ဃဲၤလီၤန့ၣ် ဒီးဖျီၣ်ဖိဒိၣ်နၤအံၤ ကူတၢ်ကၤတၢ်ဝါနီၤ တလီၤဂာ်ပကူတၢ်ပကၤတၢ်လဲၣ်. ဖါတံၢ်ဧၢ အဲၣ်ဒိးတဲနၤမးနီၤ သနာ်က့န့ၣ် ဒဲဒူၣ်ဒဲဘးနၤတဂ့ၤမးနီၤ သနာ်က့ဒီးသးကွၢ်ဒီးသးကညီၤဘၣ်ဝဲ တၢ်ဟိမိၢ်နၢၤဒ်န့ၣ် သးပျၢ်ပူၤက့ၤအီၤလံနီၤ. သးအံၤမ့ၢ်ဒၣ်တၢ်သူတၢ်ပှီၤတကလုာ်လီၤမး, သနာ်က့ တမ့ၢ်ပှၤမုၢ်ဆ့ၣ်မုၢ်ဂီၤဒ်သိးသုလၢၤဘၣ် ဖါတံၢ်. ပှၢ်မီၤဆိနၤမဲာ်သံကျိထီၣ်မးယ့ၢ်လီၤနီၤ, အဝဲဒုးတၢ်သူတၢ်ပှီၤလီၤတံၢ်လံနၤဧၢ, ဒ်သိးကၠီၤဝၣ်ဃဲၤတဲပျးနီၤနီၤ တၢ်တၢ်ဟိန့ၣ်လိၤဝဲဒီး တၢ်လီၤမးဖဲနၤ အပှၢ်တမ့ၢ်ဘၣ်နၤဖိဒိၣ်, နပျၢ်ဝဲဒၣ်တၤဟိမိၢ်နၢၤဒ်န့ၣ် ဖဲချၢၣ်ဖးဒိၣ်ဃိနၤဒီး, ချၢၣ်ဖးဒိၣ်လီၤဖါတံၢ်, နာ်က့န့ၣ် နက့ၤလိၤလိၤန့ၣ်ဖါတံၢ်နီၤ နကထံၣ်တဒုလီၤ, တဒုနၤလီၤဝဲဒီးတၤဟိမိၢ်နၢၤလီၤ တသ့အနၢၤတအိၣ်ဘၣ်မးနီၤ, အဝဲန့ၣ်နက့ၤလၢကျဲနခးန့ၢ်က့ၤဒီးနကအီၣ်ဘၣ်လီၤ. တဘျီန့ၣ်နၤ, ကွၢ်ဃီၤဝဲကၠီၤဝၣ်ဃဲၤမဲာ်န့ၣ်, ဒီးနကဲတၢ်သူတၢ်ပှီၤနၤဒုးအီၣ်ယတၢ်ဖိတၢ်လံၤနီၤ, ကွၢ်ဒီးသးကညီၤနၤဒိၣ်မးမးဖါတံၢ်, သနာ်က့အဲၣ်ဒိးတဲနၤဒ်လီၤမးနီၤ သးကက့ၤလီၤတဝဲ. ပှၢ်တဘျီန့ၣ်နီၤ ကၠီၤဝၣ်ဃဲၤန့ၣ်တဲဒၣ်နီတမံၤဘၣ်နၤဧၢ, မီၤဆိဝဲလီၤကမၢကမၣ်ဒီးယံာ်တဝဲ, ထိၣ်လီၤခိၣ်က့ၤထီၣ်ကဒၢကဒၢနီၤဖျါဝါဝါဝါလီၤမးတဝဲ. ပှၢ်တုၤလၢမီၤဆိဝဲနၤဧၢ ဒ့ဒိလီၤမဲာ်ဒ့ဒိလီၤနၤအ့ၣ်ဒီး တၢ်အံၤတမ့ၢ်သးမံကမၣ်မးဧၢ, တၢ်အံၤဒုးတမ့ၢ်တၢ်မံမီၢ်ဘၣ်နၤ, အပှၢ်, မ့မ့ၢ်ဒီး, ပှၢ်ဘျီန့ၣ်ကၠီၤထီၣ်ဝဲကျိန့ၣ်နၤဧၢ, က့ၤလီၤဖဲတဝီမ့ၢ်အီၣ်ဖျဲၣ်နီၤ, လီၤဝဲတလၢထီၣ်တကုာ်လီၤန့ၣ်နီၤ ဒီးထံၣ်ဝဲ တၤဟိတဒုဘှါသံတဝဲ, ဝံလီၤအီၣ်တၢ်နၤဧၢ, မၤဟူးယၤတၤခိၣ်ညဲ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 နီၤ. တဘျီန့ၣ်နီၤ မီၤဆိဝဲသ့ၣ်ညါဝဲလံ, အဝဲဒီးဘၣ်ကဒီးပှၢ်ကစၢ်တၢ်သူတၢ်ပှီၤဒုးအီၣ်ယၤဒုးလီၤတံၢ်လံ. ဘၣ်ဃးလၢတၤဟိမိၢ်နၢၤတဒုန့ၣ်နီၤ တထံးတၢ်ဝဲတသးဘၣ်နီၤ. တဘျီန့ၣ်နီၤ ပညိၣ်ဝဲလိၤလိၤ ပကတဲမးနီၤ နၢ်ပၢ်ထံးန့ၣ် နၢ်ပၢ်ထံးန့ၣ် ပအိၣ်ထီၣ်လံနီၤ. ဝံလီၤဝဲနၤဧၢ ထိပဃးစု ထိပဃးခီနီၤ သီၣ်မၤပြိပြိပြးပြးဒီးယ့ၢ်လီၤတဝဲ. တဘျီန့ၣ်နီၤ ဝံထီၣ်ဝဲတၢ်ဖိတၢ်လံၤလီၤန့ၣ်နီၤ က့ၤလီၤက့ၤဝဲလၢတဝီလးခီန့ၣ်လီၤတဝဲ. တဘျီန့ၣ်နီၤ တုၤလၢထံၣ်ဘၣ်ဝဲကၠီၤဝၣ်ဃဲၤတဘျီနီၤ လီၤကမၢကမၣ်ဒ်န့ၣ်လီၤန့ၣ်, ဒီးတဝီဒီးမ့ၣ်အူအီၣ်ဒ်န့ၣ်မးနီၤ. အဲၣ်ဒိးသ့ၣ်ညါဝဲက့ၤနီၤ မ့ၢ်တၢ်သူတၢ်ပှီၤဧါ မ့ၢ်ပှၢ်ကစၢ်နီၤ မ့ၢ်တဝီလၢကဲထီၣ်သးဒ်လဲၣ်. တဘျီန့ၣ်နီၤ ဟးဃုစးဝဲဒၣ်ဘၣ်ဃးလၢပကတဲမးနီၤ ပှၤသးပှၢ်ဒီးအီၣ်ဒီးတၢ်သ့တၢ်ဘၣ်နီၤ မၤတၢ်ဂ့ၤတၢ်ဝါသ့ၣ်တဖၣ်န့ၣ်တဝဲ. ခဲန့ၣ်ထံၣ်ဝဲလၢဖံသးပှၢ်တဂၤနီၤ ကိးဝဲမံၤလၢဖံဆၢတိၢ်တဝဲ ဖံဆၢတိၢ်န့ၣ်နီၤ တၢ်ပှၤသီသးပှၢ်သးပှၢ်ဖးဒိၣ်လံတဝဲ. မၤသးထံၣ်တၢ်ခံကထၢခံကထၢမးနီၤ. ဖံပကတဲမးဆၢတိၢ်န့ၣ်နီၤ တိၢ်နီၣ်သးမီၤဆိတဂၤလီၤန့ၣ် မီၤဆိဝဲနီၤ တဲပျးဝဲလဲၤဃုခးအီၣ်နီၤ လူၤဝဲတၤဟိမိၢ်နၢၤတဝဲ. တဲပျးဝဲတတီၤတတီၤတတီၤနီၤ တဆီဘၣ်တဆီလီၤန့ၣ်တဝဲ. ဖံပကတဲမးနီၤဆၢတိၢ်န့ၣ်နီၤ စံးပျးဝဲ စံးပျးမီၤဆိတဂၤမးနီၤ. အဝဲဘၣ်ကဒီးတၢ်သူတၢ်ပှီၤကစၢ်လီၤ တမ့ၢ်ပှၢ်ကစၢ်မးနီၤ ကူးတၢ်ကၤတၢ်သ့ၣ်တဖၣ်န့ၣ် တဲပျးဝဲပကတဲမးနီၤတတီၤတီၤလီၤန့ၣ် အနီၢ်ကီၢ်န့ၣ်နၤဧၢ ဒ်သိးတဲပျးဝဲန့ၣ်နၤ အသၣ်တမုာ်ဒံးဘၣ်နီၤ အဲၣ်ဒိးသ့ၣ်ညါဝဲလီၤတံၢ်လီၤဆဲးအဂ့ၢ်အကျိၤကဲထီၣ်သးဒ်လဲၣ်နီၤ. တဘျီန့ၣ်နၤ ကိးထီၣ်ဒီးဖံဆၢတိၢ်န့ၣ်ဝဲ လဲၤထီၣ်ဝဲလၢတဝီမ့ၣ်အူအီၣ်ဖျဲၣ်နီၤ ဖံဆၢတိၢ်န့ၣ် ယီၢ်လီၤန့ၣ်သ့ၣ်ညါဘျီဃီလီၤနီၤ. အဝဲမ့ၢ်ဒၣ်တဝီဖျၢၣ်ကဲထီၣ်သးဒ်အံၤနီၤ စံးပျးဝဲနီၤ ဘၣ်တမျးဘၣ်တၢ်ဒွဲၣ်အီၤမးနီၤ. ခီဖျိလၢအိၣ်ဒီးပှၤဂ့ၤပှၤဝါပှၤသူပှၤပိာ်တဂၤအဃိန့ၣ် အဝဲန့ၣ်နီၤ တိစၢၤမၤစၢၤဝဲပှၤဒူဖိတဝီဖိ ဒ်သိးဟ့ၣ်ဝဲလၢတၢ်ဂ့ၤတၢ်ဝါနီၤ ဒ်သိးအီၣ်ဒီးတၢ်ဖံးတၢ်ညၣ်တဂ့ၤ ဃုတၢ်ဂ့ၤတၢ်ဝါလီၤန့ၣ် အဝဲသ့ၣ်တဝီန့ၣ် ဘၣ်ကိၢ်ဘၣ်ဂီၤ တၢ်ကီတၢ်ခဲအိၣ်နီတမံၤလၢၤဘၣ် တၢ်သံတၢ်ပှၢ်တအိၣ်ဒီးယ့ၢ်လၢၤဘၣ် တၢ်သူတၢ်ပှီၤန့ၣ် ဒ်သိးပကတဲမးနီၤ ပှၤကညီပှၢ်ထီၣ်ညၣ်ဘီၣ်ထီၣ်တအိၣ်ဘၣ် အိၣ်ဝဲဒၣ်ဖဲချၢၣ်ဖးဒိၣ်တခိၣ်န့ၣ်မးနီၤ တၢ်တကွ့ၢ်တကွီၢ်လီၤ ဖံဆၢတိၢ်တဲဝဲ. သနာ်က့န့ၣ်နၤ တၢ်သ့ၣ်တဖၣ်အံၤ နမ့ၢ်ပာ်ကဲအီၤဒီးကပာ်ကဲနၤလီၤ. နမ့ၢ်တပာ်ကဲနၤဝဲဒုး နတၢ်ဘီသိၣ်ထံၣ်ဘီသိၣ်နီၤ. စးထီၣ်ဖဲန့ၣ်ဒီး ဖံဆၢတိၢ်န့ၣ် စံးပျးဝဲမီၤဆိတဂၤဘျီန့ၣ် လၢခံန့ၣ်က့ၤလီၤက့ၤဝဲလၢအကစၢ်တဝီန့ၣ်လီၤ. စးထီၣ်ဖဲန့ၣ်နၤ မီၤဆိတဂၤနီၤ လ့ၣ်လိၤလ့ၣ်ထီၣ်ဃုအီၣ်ဃုအီၣ်တၢ်နၤ တဘိတယံၤကွၢ်ကၠိဖျါလီၤတဝဲ. တထံၣ်ဝဲတၢ်လီၤတူၢ်လီၤဆီတအိၣ်နီတမံၤလၢၤဘၣ်နီၤ. ဒ်သိးမီၤဆိတဂၤသ့ၣ်ညါက့ၤဝဲနီၤ ဘၣ်ဃးလၢတၢ်သူတၢ်ပှီၤညၣ်ဘီၣ်ဘီၣ်တဂၤန့ၣ် ကိးဖဲတၢ်လီၢ်တၢ်ကျဲတီၤလီၤတံၢ်လံ. လၢခံဘျီန့ၣ်နီၤ ဘၣ်ဃးလၢပကတဲမးနီၤ ပှၤလ့ၣ်လိၤလ့ၣ်ထီၣ်မီၤဆိတဂၤတဲပျးနာ်က့သ့ၣ်န့ၣ်တဝဲ. လၢခံဒ်သိးတဝီန့ၣ်နီၤ ပှၤသ့ၣ်ညါဝဲကၠီၤဝၣ်ဃဲၤအိၣ်နီၤလီၤက့ၤနီၤ. ပှၤသ့ၣ်ညါဝဲနီၤ ကၠီၤဝၣ်ဃဲၤ ကၠီၤဝၣ်ဃဲၤမးနီၤ သနာ်က့န့ၣ်နၤ အတဝီန့ၣ်နီၤ ကဲထီၣ်က့ၤတၢ်သူတၢ်ပှီၤတဝီနီၤ ခွဲးဘၢက့ၤဝဲ. လၢခံနီၤ ဒ်သိးဝဲအဲၣ်ဒိးထံၣ်ဝဲကၠီၤဝၣ်ဃဲၤ ဒ်သိးပကတဲမးအဲၣ်ဒိးထံၣ်ဝဲနီၤ ပှၤသူပှၤပိာ်ညၣ်ဘီၣ်ဘီၣ်တဂၤနာ်က့သ့ၣ်န့ၣ် ပှၤဃုဝဲကၠီၤဝၣ်ဃဲၤတဝီဒီး ပှၤဃုဝဲတဘၣ်လီၤဘၣ်တဝဲ. ကၠီၤဝၣ်ဃဲၤနီၤ စးထီၣ်ဖဲန့ၣ် ပကတဲမးနီၤ ပှၤလ့ၣ်လိၤလ့ၣ်ထီၣ်ဖဲချၢၣ်ခိၣ်န့ၣ် ပှၤကွၢ်လီၤကဲထီၣ်ပှၢ်လီၤနီၤ. ပှၤတထံၣ်လၢကၠီၤဝၣ်ဃဲၤနီတဘျီလၢၤဘၣ်နီၤ. ပှၤလ့ၣ်ထီၣ်လ့ၣ်လိၤနာ်က့သ့ၣ်န့ၣ် ပှၤတတိကီၢ်လၢၤဘၣ် ကဲထီၣ်က့ၤဝဲ ပှၢ်မုၢ်သီထိဖးဒိၣ်တဘ့ၣ်ဖဲ ချၢၣ်ဖးဒိၣ်အိၣ်ဝဲတၢ်လီၢ်တကဝီၤန့ၣ်လီၤ. Okay ဒီပုၢ်ဒီဝဲၢ်နီၤ ဘၣ်ဃးလၢ ကၠီၤဝၣ်ဃဲၤဒီးချၢၣ်မုၢ်ဃါမုၢ်န့ၣ် ကတၢၢ်ဝဲဖဲလီၤ ဒီပုၢ်ဒီဝဲၢ်နီၤ. သနာ်က့နၤ တနံၤညါလီၤတူၢ်လီၤဆီအိၣ်နီတမံၤဘၣ် အိၣ်ဒၣ်ပှဲၤလီၤနီၤ. တဲတၢ်မ့ၢ်လီၤတူၢ်လီၤတဲာ်ပတံၢ်ပတၢ် လဲၤသးမ့ၢ်ဘျ့စီဒီး ဃ့ဝံသးစူၤဝဲဒိကနၣ်တၢ်ဖိကိးနံၤနီၢ်ဂၤဒဲး, မ့ၢ်လီၤတဲာ်သုကထၢပှဲၤ မဲာ်ကမၣ်သုကဘီဘၣ်, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါနီၤ, မ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.